ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ တူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤဟီဒုန့ၣ် မ့ၢ်ဝဲဒၣ် တၢ်သံအသဝီဒီး တဝါဖၠၣ်ဖုထီၣ်န့ၣ်လီၤ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. မုၢ်နၤတၢ်ခံး ဖးဖီမုၢ် 12 နၣ်ရံၣ်အတီၢ်ပူၤန့ၣ် သဝီအမံၤလၢနိၣ်ကီးသဝီတဖျၢၣ်အံၤန့ၣ် တၢ်ခံးတၢ်နးအသဟီၣ်သ့ၣ်တဖၣ်န့ၣ် ယုၢ်လီၤဃာ်ဝဲဒၣ် သဝီနိၣ်ကီးဖိတဖျၢၣ်အံၤန့ၣ်လီၤ. တၢ်ခံးသူဒီး ခီဖျိလၢလါသံအနးအဃိသတးန့ၣ် တၢ်ခဲလၢာ်န့ၣ် အိၣ်ညါခံးသူပံဝံၤဒီး မုၢ်နၤတၢ်ခံးသ့ၣ်တဖၣ်အံၤန့ၣ် ဒုးအိၣ်ထီၣ်တၢ်သူၣ်တကဲာ်သးတကဲာ်, ဒီးဒုးအိၣ်ထီၣ်တၢ်လီၤပျံၤသ့ၣ်တဖၣ်န့ၣ်လီၤ. သဝီဖိတဖျၢၣ်အံၤန့ၣ် အိၣ်ဘှ့ၣ်အိၣ်ဘှီၣ်ဝဲဒၣ်လၢ တၢ်ခံးတၢ်နးအကျါန့ၣ်လီၤ. သဝီဖိတဖျၢၣ်အံၤန့ၣ် ပှၤကိးဝဲဒၣ်လၢ နိၣ်ကီးသဝီန့ၣ်လီၤ. လၢနိၣ်ကီးသဝီပူၤ လၢသဝီခၢၣ်သး လၢပှၤဟံၣ်တဖျၢၣ်ပူၤန့ၣ် ယသူၣ်ကိၢ်အူ, ယသးကိၢ်အူ, ဒုးအီယၤထံမ့ၢ်ချ့, ဒုးအီယၤထံမ့ၢ်ချ့, ဟါ, ကိၢ်လိာ်ကိၢ်လွါ, လီၤဂာ်ကၢ်သိးဒီးမ့ၣ်အူအီၣ်ယၤလီၤ, လူယၤဒဲထံ, လူယၤဒဲထံ. တယံာ်တမီၢ်ဘၣ်, ပှၤတဂၤအံၤနီၤ ဘှီးထီၣ်ဒီးအသွံၣ်လီၤဒုန့ၣ် ပြိလီၤဝဲဒၣ်သွံၣ်ဂီၤပာ်န့ၣ်လီၤ. မ့ၢ်အံၤဘျီဒုန့ၣ် လၢအမဲာ်သၣ်လိၤန့ၣ် တၢ်ကဖိလိမိၢ်လံမိၢ်ဃဲၣ်သ့ၣ်တဖၣ်န့ၣ် ဟဲထီၣ်ညါတဖျၢၣ်တဖျၢၣ်တဖျၢၣ်ကၢ်သိးဒီး မ့ၣ်အူအီၣ်ဘၣ်ကညီန့ၣ်မးနီၤ. ဟဲထီၣ်တထံၣ်န့ၣ် ကိၢ်လိာ်ကိၢ်လွါခုၣ်ထီၣ်တထံၣ်န့ၣ် ဘှီးလီၤပၠးဒီးသွံၣ်တထံၣ်ဃီန့ၣ် လၢတယံာ်တမီၢ်ဘၣ်အတီၢ်ပူၤန့ၣ်နီၤ ပှၤတဂၤအံၤ လီၤဃံၤသံဝဲဒၣ်ဖဲန့ၣ်တထံၣ်ဃီန့ၣ်လီၤ. ဖဲလၢဖးဖီမုၢ်အဆၢကတီၢ်န့ၣ် သဝီသးပှၢ်ဒီးဟဲ, ပှၤဒူဖိသဝီဖိဒီးဟဲတုၤနၤဟဲတုၤယၤဟဲတုၤလီၤဒုန့ၣ် တုၤလၢပှၤသံတဂၤဘျီဒုန့ၣ် အဝဲသ့ၣ်နၤအံၤသ့ၣ်န့ၣ် ဒ်အညီနုၢ်ဒီး မုၢ်မ့ၢ်ဝါထီၣ်ဘျီဒုန့ၣ် ကဘၣ်လဲၤခူၣ်လီၤပှၤသံကၠိၣ်လီၤတမ့ၢ်ဧါနီၤ. တနၤညါအံၤဒု တၢ်လၢဘၣ်ဖံးဘၣ်မၤအိၣ်န့ၣ် အဝဲသ့ၣ် မၤကရီကဒါဝဲဒၣ်တထံၣ်ဃီလီၤနီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်ညါနီၤ, တဂၤဒီးတဂၤကွၢ်လီၤသးမဲာ်န့ၣ် ဟဲဖီၣ်စၢၤမၤစၢၤတၢ်နၤအံၤသ့ၣ်န့ၣ် ပှဲၤဝဲဒၣ်ဒီးတၢ်ပျံၤတၢ်ဖုးမးနီၤ. ဘၣ်တနီၤနီၤန့ၣ် တဲလီၤသးတၢ်ကသွံသွံကဖးဖး, တနီၤနီၤဟီဒုန့ၣ် အသူၣ်ခုၣ်လီၤအသးခုၣ်လီၤအိၣ်တနီၤက့ တဲဝဲဒၣ်. ဘၣ်မနုၤဃိလဲၣ်, ခီဖျိလၢ ပှၤသံတဂၤလံအဃိသတးန့ၣ် အဝဲသ့ၣ် သူၣ်ခုၣ်လီၤသးခုၣ်လီၤက့ တဲဝဲဒၣ်. ဒီးဘၣ်မနုၤဃိလဲၣ်ယၤဒီးနီၤ, ပှၤသံဒီးနကသူၣ်ခုၣ်သးခုၣ်လီၤဒီးကလဲၣ်, ပှၤသံဒီးဘၣ်သူၣ်အုးသးအုးမ့ၢ်, ပှၤသဝီဖိ ပှၤသဝီဖိသ့ၣ်တဖၣ်န့ၣ် အသူၣ်အုးသးအုးတကျိၤနီၤ လၢပှၤသံန့ၣ်, ဒီးအဝဲသ့ၣ် သူၣ်ခုၣ်လီၤသးခုၣ်လီၤဒီး အသးခုတကျိၤက့နၤ. ဘၣ်မနုၤဃိလဲၣ်န့ၣ် လၢသဝီတဖျၢၣ်အပူၤအံၤန့ၣ် တဲဝဲဒၣ် မ့ၢ်တုၤဃီၤလၢလါသံအနၤန့ၣ်နီၤ, ပှၤသံကကါအံၤတဂၤတဂၤမးမးလီၤ. မ့ၢ်တုၤဃီၤလၢလါသံအနၤန့ၣ်ဘၣ်လီၤ. တဂၤတမ့ၢ်တဂၤန့ၣ် ပှၤသံလီၤမးနီၤ, ပှၤသံအိၣ်ထီၣ်လီၤ. အဃိသတးဒီး ပှၤဒူဖိသဝီဖိဒီး လၢဃုာ်ဒီးသူၣ်က့သးပှၢ်န့ၣ်နီၤ, အဝဲသ့ၣ်ပျံၤတၢ်ဝဲအံၤလီၤ. လါမ့ၢ်သံ, လါမ့ၢ်သံခဲကီးန့ၣ် မ့ၢ်အကတုၤလၢယကလဲၤလီၤဧါ. မၤဒီးနီတလါလါမ့ၢ်သံဒီးန့ၣ် မ့ၢ်ကတုၤလၢနကလဲၤဧါ, ယကလဲၤဧါ, အဝဲကလဲၤဟီဧါ, ကဘၣ်ယၤဟီဧါ, ယကဘၣ်သံဟီဧါန့ၣ် သဝီဖိတဖျၢၣ်အံၤနီၤ, ပှၤဒူဖိသဝီဖိသ့ၣ်တဖၣ်လၢသဝီတဖျၢၣ်ပူၤအံၤန့ၣ် အဝဲသ့ၣ် ဘၣ်အိၣ်ဒီးတၢ်ပျံၤတၢ်ဖုးမးနီၤ, ဘၣ်အိၣ်ဒီးတၢ်ကိၢ်တၢ်ဂီၤ, ဘၣ်အိၣ်ဒီးတၢ်သူၣ်တကဲာ်သးတကဲာ်မးနီၤ. မ့ၢ်ကတုၤဃီၤလၢလါသံအနၤလီၤန့ၣ် မ့ၢ်ကဘၣ်မတဂၤလဲၣ်, မ့ၢ်ကဘၣ်ယၤလီၤဧါ တၢ်အံၤ. ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ, အဝဲသ့ၣ်အိၣ်မူနၤအံၤသ့ၣ်န့ၣ် လီၤဂာ်ကၢ်သိးဒီး အဝဲသ့ၣ်အတၢ်အိၣ်မူအံၤန့ၣ် အခီပညီတအိၣ်လၢအဝဲသ့ၣ်အဂီၢ်နီတမံၤဘၣ်. လီၤဂာ်ကၢ်သိးဒီး ဘၣ်အိၣ်ခိးမုၢ်နံၤမုၢ်သီလၢမ့ၢ်ကတုၤ လၢယကလဲၤစ့လဲၣ် ယကဘၣ်သံစ့လဲၣ် မ့ၢ်ကတုၤဃီလၢယအိၣ်လီၤဧါန့ၣ်နီၤ. အဝဲသ့ၣ်အိၣ်မူနၤအံၤသ့ၣ်န့ၣ် ဘၣ်အိၣ်မူဝဲဒၣ်ဒီး ပှဲၤဝဲဒၣ်ဒီးတၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘှီတၢ်ပျံၤတၢ်ဖုးသ့ၣ်တဖၣ်န့ၣ်လီၤနီၤ. ပှၤတ့ထီၣ်န့ၢ်တလါတနၤဃီဃီဘျီဒုန့ၣ် ပှၤဆွံလီၤဝဲဒၣ်ပှၤသံကၠိၣ်ဝဲအံၤလၢတလါပူၤဘျီဒုဒီး ပှၤဆ့ၣ်နီၤအိၣ်ခိးဆီသီဖဲန့ၣ်မးနီၤ. ဆ့ၣ်နီၤဒိဖဲတနီၤဒိဖဲ, ဂဲၤလိာ်ကွဲတနီၤဂဲၤလိာ်ကွဲဒီးနီၤ, အီသံးတနီၤအီသံး သနာ်က့သ့ၣ်န့ၣ် အဝဲသ့ၣ်မၤတၢ်သ့ၣ်တဖၣ်အံၤန့ၣ် ဘၣ်မၤလၢတၢ်ပျံၤတၢ်ဖုးအပူၤလီၤ. အီသံးနၤအံၤသ့ၣ်န့ၣ် သုကၠီသုကၠီယ့ၣ်လီၤ. ပှၤဒိဖဲသ့ၣ်တဖၣ်အံၤနၤအံၤသ့ၣ်န့ၣ် ဒိနၤအံၤသ့ၣ်န့ၣ် သုကၠီသုကၠီယ့ၣ်လီၤ. သနာ်က့သ့ၣ်န့ၣ် တဲဝဲဒၣ် အဝဲသ့ၣ်သူၣ်ခုၣ်လီၤသးခုၣ်လီၤတမံၤလၢ ခီဖျိလၢပှၤသံဝံၤတဂၤလံအဃိသတးန့ၣ်နီၤ, ဖဲမုၢ်နံၤမုၢ်သီဖဲတၢ်ဘၢၣ်စၢၤသ့ၣ်တဖၣ်အံၤဟီဒုန့ၣ် အဝဲသ့ၣ်တဘၣ်လိၣ်ဘၣ်ယိၣ်တၢ်လၢၤဘၣ်ယၤဒီးနီၤ. ဘၣ်မနုၤဃိလဲၣ်, မ့ၢ်တုၤဃီၤလၢလါသံအနၤဒီးမး ဖဲန့ၣ်မးဒီး ပှၤကဘၣ်သံကဒီးတဂၤယၤဒီးနီၤ. န့ၣ်ဖဲတၢ်ဘၢၣ်စၢၤအံၤဒု အဘၢၣ်စၢၤအိၣ်တဘျုးသီညါယၤဒီးနီၤ, ကလိလိလါကသံကဒါအံၤန့ၣ်မးနီၤ. ဖဲတၢ်မုၢ်နံၤမုၢ်သီဖဲတၢ်ဘၢၣ်စၢၤန့ၣ်ဒု အဝဲသ့ၣ်လဲၤက့ၤဖံးမၤမၤသးသူၣ်ခုၣ်လီၤသးခုၣ်လီၤ လဲၤဘၣ်အံၤစ့စ့မံဘၣ်မုာ်မုာ် ခုၣ်ခုၣ်တစဲးဝဲယၤဒီးနီၤ. သနာ်က့သ့ၣ်န့ၣ် မ့ၢ်ဘူးထီၣ်လၢလါသံအနၤဘျီဒုန့ၣ်နီၤ, အဝဲသ့ၣ် စးထီၣ်ဘၣ်ကိၢ်ဘၣ်ဂီၤတၢ်ဒီး စးထီၣ်ပျံၤတၢ်ဖုးတၢ်ဒိၣ်မးန့ၣ်လီၤ. တုၤလၢမုၢ်ဝါထီၣ်ဘျီဒုန့ၣ်နီၤ, ပှၤယီၤထီၣ်ဝဲဒၣ်ဒီးပှၤသံကၠိၣ်ဘျီဒုန့ၣ်နီၤ, ပှၤလဲၤဝဲဒၣ်လၢတၢ်သွၣ်ခိၣ်န့ၣ်နီၤ. လဲၤလၢတၢ်သွၣ်ခိၣ်ဘျီဒုန့ၣ်နီၤ, ပှၤသံ ကစူၤကစၢ်သ့ၣ်တဖၣ်န့ၣ်အီၤဒုဒီး ကွၢ်က့ၤဝဲဒၣ်ပှၤသံအမဲာ်လၢလီၢ်ခံကတၢၢ်တဘျီယၤဒီးနီၤ, အိးထီၣ်ကွၢ်ဝဲဒၣ်အဝၤမဲာ်သၣ်ထံၣ်န့ၣ်နီၤ, အဝၤမဲာ်သၣ်တဘ့ၣ်ဒုးကွၢ်တဘူၣ်လၢၤဘၣ်. ညီနုၢ်န့ၣ် ပှၤသံန့ၣ်မးနီၤ, ပှၤပာ်လၢသၢသီလွံၢ်သီသ့ၣ်အိၣ်မးနီၤ. သနာ်က့သ့ၣ်န့ၣ် မ့မ့ၢ်ပှၤသံကကါအံၤတကလုာ်ဟီဒုန့ၣ် အဝဲသ့ၣ်ကပာ်သၢသီန့ၣ်တဲတဂ့ၤ, တနၤမးန့ၣ် မုၢ်ဝါထီၣ်န့ၣ် ကၢ်သိးဒီးမ့ၣ်အူအီၣ်ဘျီဒုန့ၣ်နီၤ, ပှၤသံအကၠိၣ်န့ၣ်မး, အထံလီၤအနိလီၤ အုၣ်ပိာ်အုၣ်ပာ်ထီၣ်တထံၣ်ဃီလီၤနၤ, နၢအုၣ်ထီၣ်တထံၣ်ဃီလီၤ. အဃိသတးန့ၣ် အဝဲသ့ၣ် ပှၤမ့ၢ်သံလၢတၢ်ဆါဝဲအံၤတကလုာ်န့ၣ်န့ၣ်နီၤ, ပှၤဒူဖိသဝီဖိသ့ၣ် ဘၣ်လဲၤပာ်လီၤတထံၣ်ဃီလီၤ. ပှၤလဲၤယီၤထီၣ်ပှၤသံကၠိၣ်ဘျီဒုန့ၣ် လဲၤလၢကျဲလီၤဒုဒီး ဒီးဟီၣ်ဒီးယၢၤယၤဒီးနီၤ, အဖိမါသ့ၣ် အိးထီၣ်ကွၢ်မဲာ်သၣ်လီၤဒုဒီး ဒီးဟီၣ်ဒီးယၢၤယၤဒီးနီၤ, ဝၤဧၢယၤဒီး မ့ၢ်နပာ်တ့ၢ်ပှၤဒံးဧါနီၤ, နပာ်တ့ၢ်ပှၤဒီးနဒံၣ်နဖိနသးတိၤဒၣ်ဒုး, တၢ်ဆါတခိၣ်အံၤဧါ, တၢ်လီၤပျံၤလီၤဖုးတခါအံၤန့ၣ် မ့ၢ်အကဝံၤန့ၢ်ပှၤစ့လဲၣ်, မ့ၢ်ကဝံၤန့ၢ်ပှၤစ့လဲၣ်, တၢ်ဆါအၢသီတၢ်လီၤပျံၤလီၤဖုးတခါအံၤန့ၣ်ဧါနီၤ. ဖိမါသ့ၣ်ဒဲလီၤသးနါပှၢ်ဒီးဟီၣ်တခီခီဒီး ယၢၤထီၣ်ဝဲဒၣ်တၢ်ဆူးတၢ်ဆါတၢ်လီၤပျံၤလီၤဖုးတခါလၢ ဟဲဘၣ်အဝဲသ့ၣ်အသဝီတဖျၢၣ်အံၤန့ၣ်လီၤ. ဖဲန့ၣ် တချုးလၢပှၤပာ်လီၤပှၤသံအတလါပှၤသံအကၠိၣ်အံၤလၢ တၢ်ပူၤဒံးဘၣ်န့ၣ်နီၤ, တၢ်နံၤသီၣ်ထီၣ်လၢတၢ်ပူၤနီၤ, တၢ်နံၤသီၣ်ထီၣ်လၢ ဖဲန့ၣ် ပှၤဒူဖိသဝီဖိဒီး သဝီသးပှၢ်သ့ၣ်န့ၣ်နီၤ, အဝဲသ့ၣ်ဖုးဘၣ်အသးယဲၢ်, မုၢ်ဆါခီလံတက့ၢ်ဒီး မ့ၢ်တဲပြဲၢ်လီၤတၢ်ဒီးကလဲၤဟီလဲၣ်ယၤဒီး ပှၤဒူဖိသဝီဖိအီၤဒီးလဲၤကွၢ်တဘူၣ်နီတဂၤယဲၢ်ဘၣ်, သဝီသးပှၢ်အီၤဒီးပျံၤတၢ်သ့သ့, မတဂၤမး လဲၤဆိလီၤအခိၣ်ဒီးကွၢ်လီၤတၢ်လၢတၢ်ပူၤတဘူၣ်ဘၣ်. ဒီးဖဲမုၢ်ကၢၤဒီးကလဲၣ် နသုဟဲပာ်ထီၣ်ပှၤတလါလၢ တၢ်သွၣ်ခိၣ်ကပၤခါန့ၣ် တၢ်ပူၤအကပၤခါန့ၣ် နသုတကွၢ်ထံကွၢ်ဆးအီၤ, မ့ၢ်အလဲၤဖုလီၤလဲၤစံၣ်လီၤလၢတၢ်ပူၤစ့လဲၣ်. မ့ၢ်မနုၤဒုလဲၣ်ယၤဒီးနီၤ, မ့ၢ်တဲပြဲၢ်ဟီဧါ, မ့ၢ်ပှၤကညီဟီဧါ, လဲၤကွၢ်အီၤဒီးလဲၤကွၢ်တဘူၣ်နီတဂၤ. အိၣ်တကၠိၢ်ဘျီဒုန့ၣ် ပှၤတဂၤ အိၣ်လၢတၢ်ပူၤဘျီဒုန့ၣ် အဝဲဟဲဖုထီၣ်လၢတၢ်ချၢဆီကလးနၤ. ဖဲန့ၣ် သဝီသးပှၢ်ဒီးပှၤသဝီဖိသ့ၣ်ထံၣ်အီၤဘျီဒုန့ၣ် ဖုးဘၣ်သးက့မးနီၤ, အ့ ပြူၢ်ကလး ကစၢ်ကျီဘီယၤဒီးနီၤ. တုၤလၢအဝဲသ့ၣ်ကွၢ်ထံကွၢ်ဆးဝဲဟဲဖုထီၣ်လၢတၢ်ပူၤတဂၤအံၤဘျီဒုန့ၣ်နီၤ, မ့ၢ်ဝဲလဲၣ်, ဘၣ်လၢတၢ်ပျုၢ်တဂၤဟီဒီး, တၢ်ပျုၢ်တဂၤအံၤ လၢအဝဲသ့ၣ်သဝီပူၤန့ၣ် ပှၤတသ့ၣ်ညါပှၤတအိၣ်နီတဂၤဘၣ်. တၢ်ပျုၢ်တဂၤအံၤန့ၣ် ပှၤကိးလၢအတံသးထံမးနီၤ. တၢ်ပျုၢ်အတံသးထံအံၤန့ၣ် အညါအိၣ်လၢ 50 ဘၣ်ဘၣ်န့ၣ်လံ. သနာ်က့သ့ၣ်တၢ်ခိၣ်နူာ်တမၤတၢ်မၤဘၣ် ပျုၢ်ဘျီဒုဒီး ဟးအိၣ်လၢကျဲကပီၤကျဲပၤ ဟးမံလၢတၢ်သွၣ်ခိၣ်ပူၤ ဟးမံဟးအိၣ်လၢပှၤဟံၣ်ခီၣ်ထံးမနၤခီၣ်ထံး ဟးနံၤထီၣ်လၢအံၤတထံၣ်ထံၣ်လၢန့ၣ်တထံၣ်ထံၣ် ဒီးဟးတဲဖဲကစၢ်ဘၣ်သးတဲဖဲကစၢ်ကနၣ်မုာ်န့ၣ်မးနီၤ ကွၢ်ဖဲကစၢ်ကနၣ်မုာ်န့ၣ် တဲတ့ၢ်တ့ၢ်လီၤ. မ့ၢ်ပှၤကနၣ်မုာ်ဧါ ကနၣ်တမုာ်ဧါဒုတကျၢၤဘၣ်နီၤ မ့ၢ်ပှၤဘၣ်သးတဘၣ်သးဒုတဲတဘၣ်ဘၣ်. တၢ်တဲအိၣ်န့ၣ်တဲဝဲတ့ၢ်တ့ၢ် တၢ်နံၤအိၣ်န့ၣ်နံၤထီၣ်ဝဲလၢပၢပၢနံၤဘျီဒုန့ၣ် ထွဲဒၣ်အကျိၤအကျဲလီၤယၤဒီးနီၤ. တုၤလၢတၢ်ပျုၢ်အတံၤသးထံ ဟဲဖုထီၣ်လၢတၢ်ပူၤချၢဘျီဒုန့ၣ် အါ တၢ်ပျုၢ်ဧၢ, လဲၤလဲၤလဲၤ, ဟးဝဲမ့ၢ်ယံၤ, တံၤသးထံ, တၢ်ပျုၢ် တံၤသးထံ ဟးဝဲမ့ၢ်ယံၤန့ၣ်ဧါ, ဟဲမၤမနုၤဒုဖဲအံၤလဲၣ်, လဲၤအိၣ်ဒီးလၢတၢ်ပူၤဒီးဒ်လဲၣ်. ပှၢ်ဖဲန့ၣ်နီၤ ပှၤဒူဖိသဝီဖိသ့ၣ်တဲအီၤ, ဒီးသဝီသးပှၢ်နၤအံၤသ့ၣ်အ့န့ၢ်အီၤမးနီၤ. တံၤသးထံအီၤဒုန့ၣ် ဒီးခိၣ်ကၠီၤဖုကၠီၤဖု, ဟးဝံပၠးဒီး အလိၤန့ၣ်မ့ၢ်သ့ၣ်လၣ် မ့ၢ်မနုၤလဲၣ် ဟးဆဲးထီၣ်အလိၤဒီးသ့ၣ်လၣ် မ့ၢ်မနုၤဒု ခီၣ်ဖံးအီၤဒုန့ၣ် ဖျီၣ်ထီၣ်ဃာ်ဝဲဒၣ်လၢအစုဒ့ကီၢ်လိၤမးနီၤ, တဒိးခီၣ်ဖံးဘၣ်. ဒီးဆ့ကၤညါပြူၢ်ညါပြဲၤ လီၤကစိၣ်လီၤကစဲး တပှံၤခိၣ်တပှံၤနၢ်. တံၤသးထံန့ၣ် နံၤထီၣ်ဒီးအကလုၢ်ဖးဒိၣ်ယၤဒီးနီၤ. နသုရဲၣ်အံၤနသု ဖးလီၤတမျီညါ နသုတရဲၣ်အံၤ. တၢ်လီၢ်ပှၤကညီန့ၣ် မုၢ်တနံၤန့ၣ် ပကဘၣ်သံကိးဂၤဒဲးလီၤ. ပှၤလၢအသံန့ၣ် ခူၣ်လီၤကွံာ်, ပှၤလၢအမူဒီးအိၣ်လၢဟံၣ်ပူၤ, ပှၤလၢသံန့ၣ်ခူၣ်လီၤကွံာ်. လၢခံနၤအံၤသ့ၣ်န့ၣ် နသုကသံယ့ၢ်လီၤမ့ၢ်ဧါ, မ့ၢ်သံန့ၣ်ခူၣ်လီၤကွံာ်. တဘၣ်လိၣ်တၢ်နီတ ဘၣ်လိၣ်ကိၢ်တၢ်နီတမံၤဘၣ်. မုၢ်ကအိၣ်ဝဲတနံၤန့ၣ် ယၤမ့ၢ်ဂ့ၤ, သဝီသးပှၢ် နၤမ့ၢ်ဂ့ၤ နခိၣ်လံၤလံၤန့ၣ် ဘၣ်သ့ၣ်သ့ၣ်နကထွဲးဆိကြီသ့က့ၤ. သဝီသးပှၢ် နၤမ့ၢ်ဂ့ၤန့ၣ်, နၤမ့ၢ်ဂ့ၤ, နသုကိးဂၤဒဲးန့ၣ် သုကဘၣ်သံကိးဂၤဒဲးလီၤတမ့ၢ်ဧါ. သုဘၣ်ပျံၤမနုၤလဲၣ်, ဘၣ်ကိၢ်ဘၣ်ဂီၤမနုၤဒ်လဲၣ်, တၢ်န့ၣ်န့ဆၢၣ်လီၤ. တၢ်ပျုၢ်အတံၤသးထံတဂၤနီၤ နဲၣ်ဝဲဒၣ်သဝီသးပှၢ်အမဲာ်တထံၣ်န့ၣ်, သဝီသးပှၢ်နၤအံၤသ့ၣ်ပှၢ် အဝဲဘၣ်ဒီးအဘ့ၣ်ကဆှၣ်ထီၣ်ညီက့ၤမးနီၤ. တၢ်ပျုၢ်တံၤသးထံတဲအီၤလၢ နခိၣ်လံၤလံၤဒုးဘၣ်ဒီးနကထွဲးဆိမးနီၤ. တၢ်ဖဲန့ၣ်ဟီဒုး တၢ်လၢသဝီပူၤဟီဒုး ပှၤပျံၤတၢ်တကဲလံဘၣ်နီၤဒီး တၢ်လီၤပျံၤလီၤဖုးတၢ်ဆါတခိၣ်အံၤန့ၣ်နီၤ ပှၤနီၢ်စံၣ်ထီၣ်ကွံာ်အီၤယၤဒီး တဲယ့ၢ်မနုၤလဲၣ် တၢ်ပျုၢ်, တဲ, အါ, တၢ်အံၤဒုးမ့ၢ်မၤဒုး, အဝဲနံၤပၠးတခီခီလီၤဒုးန့ၣ်နီၤ, အဝဲဒ်ထွဲယၤဒီးနီၤ ထွဲဝဲဒၣ်လၢကျိၤကျါန့ၣ်, ဖဲန့ၣ်လီၤဒုးန့ၣ် တၢ်လၢတံၤသးထံန့ၣ် တဲဝဲဒၣ်, အမ့ၢ်တိဝဲတဘျီဂ့ၤတဘျီဂ့ၤန့ၣ် အဝဲစံးကွၢ်ဝဲဒၣ်, ဟ့, နသုထံၣ်, နသုထံၣ်ပှၤဒွဲၣ်အူအီၣ် ယမါဒီးမ့ၣ်အူတဂၤဂၤက့ဧါ. သုမ့ၢ်ထံၣ်ပှၤဒွဲၣ်အူအီၣ်ယမါဒီးမ့ၣ်အူတဂၤဂၤန့ၣ် တဲပၠးဘၣ်ယၤ, ပှၤလၢအဒွဲၣ်အူအီၣ်သံယမါတဂၤန့ၣ် ယကဒွဲၣ်အူအီၣ်သံကွံာ်အီၤနီတထံၣ်ဧါ. ယကဒွဲၣ်အူအီၣ်သံကွံာ်အီၤ ဒ်သိးအဒွဲၣ်အူအီၣ်ယမါန့ၣ်လီၤ. တံၤသးထံန့ၣ်နီၤ ကိးပသူဒီး စံးတၢ်ကန့ၣ်သ့ၣ်သ့ယမးနီၤ. ဘျီတခီန့ၣ် အဝဲတဲဒၣ်ဖဲ ထးခိၣ်ကထီၣ်ဘျီဒုန့ၣ်နီၤ ဖဲကစၢ်သးမုာ်ဘျီတဲဝဲဝံၤဘျီဒုန့ၣ် ဟးထီၣ်အကျိၤအကျဲန့ၣ်လီၤနီၤ. တုၤလၢတၢ်ပျုၢ်သးထံဟးထီၣ်ဘျီဒုန့ၣ် သဝီသးပှၢ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ်နီၤ ခူၣ်လီၤဝံၤဝဲဒၣ် ပှၤသံအကၠိၣ်အံၤန့ၣ်လီၤနီၤ. တုၤလၢခူၣ်လီၤပှၤသံအကၠိၣ်ဝံၤဘျီဒုန့ၣ် နၤက့ၤယၤက့ၤယၤဒီး မ့မ့ၢ်လၢတၢ်ပျုၢ်သးထံဟီဒုန့ၣ် အဝဲက့ၤနုာ်လီၤဆိလၢသဝီပူၤအဃိသတးန့ၣ်နီၤ လၢသဝီကျဲခိၣ်ထီၣ်တကပၤန့ၣ် အဝဲတိၢ်နီၣ်ဒီး ပှၤခံဂၤနီၤ. ပှၤခံဂၤအံၤန့ၣ်နီၤ လၢဝဲတဂၤန့ၣ်မၤသး နီၢ်ဒိၣ်နီၢ်ထီတစဲး, အညၣ်မၤသးတဝါတသူ, ဒိၣ်ပိာ်ခွါဒုးဘၣ်ဒုဘၣ်ဒ့က့ၤ, ဝံဃာ်ဒီးထၢၣ်ဝါဃးတဖျၢၣ် လီၤဒုန့ၣ် လၢအကပၤတဂၤန့ၣ် ပှၤအံၤဒုးနီၢ်ဆံးမ့ၢ်အီၤတစဲးဖိ, အဝဲအံၤနၤအံၤသ့ၣ်န့ၣ် ဝံဃာ်ဒီးထၢၣ်ဃးဖိတဖျၢၣ်က့ၤ. တၢ်ပျုၢ်န့ၣ်နီၤ တၢ်ပျုၢ်တံၤသးထံန့ၣ် ထံၣ်ပှၤခံဂၤအံၤဘျီဒုန့ၣ် တၢ်ပျုၢ်တံၤသးထံန့ၣ်နီၤ လဲၤဝဲဒၣ်လၢပှၤခံဂၤအံၤအိၣ်ဘျီဒုန့ၣ်, ဟ့, နသုအိၣ်ဖဲလဲၣ်, နသုအိၣ်ဟဲဖဲဖဲလဲၣ်ဟါ, နသုဟဲမၤမနုၤဒုလၢယသဝီပူၤလဲၣ်ဟါ. ဖဲန့ၣ်နီၤ မ့မ့ၢ်လၢပှၤသးစၢ်ခံဂၤအံၤဟီဒုန့ၣ် နံၤထီၣ်ဘျီဒုန့ၣ်နီၤ တဲဝဲဒၣ်, တံၤဧၢ, ပဝဲဒၣ်န့ၣ် ပအိၣ်လၢချံကွၢ်သဝီလီၤ. သနာ်က့သ့ၣ်န့ၣ် အခါအံၤန့ၣ် ယၤဒီးယသကိးခံဂၤ ပမ့ၢ်ဝဲဒၣ်ပှၤလဲၤတၢ်ဖိလီၤယၤဒီးနီၤ, ပှၤလဲၤတၢ်က့ၤတၢ်ဖိလီၤယၤဒီး, န့ၣ် ပကလဲၤတၢ်အဂီၢ်န့ၣ် ပဘၣ်ဟဲဖျးဝဲဒၣ်သဝီတဖျၢၣ်အံၤမး ပလဲၤကသ့လီၤမးနီၤ. ပမ့ၢ်တဖျးသဝီတဖျၢၣ်ပူၤဘၣ်န့ၣ် ပလဲၤတသ့ဘၣ်အဃိသတးန့ၣ် ပဘၣ်ဟဲဖျးနသဝီလီၤယၤဒီးနီၤဒ်နီၤ. မ့မ့ၢ်လၢပှၤသူၣ်ဘီၣ်သးစၢ်ခံဂၤအံၤန့ၣ် တယာ်ဝဲဘၣ်လီၤမးနီၤ, ကွၢ်ဝဲဒၣ်ဖါတံၢ်တဂၤအံၤတၢ်အိၣ်သးဒီး ဖါတံၢ်တဂၤအံၤန့ၣ် အခိၣ်နူာ်တပှဲၤဒိၣ်ဒိၣ်ဘၣ်န့ၣ် အီၣ်ဝဲဘၣ်လီၤယၤဒီးနီၤ. မ့မ့ၢ်လၢတၢ်ပျုၢ်အတံၤသးထံအီၤဒုန့ၣ်နီၤ, ဟးဆှၣ်တရံးဝဲဒၣ်ပှၤသးစၢ်ခံဂၤအံၤဘျီဒုန့ၣ်, ကွၢ်ဝဲဒၣ်အခီၣ်ထံၣ်ထံၣ် အခိၣ်တထံၣ်ထံၣ် အချၢတထံၣ်ထံၣ်ယၤဒီးနီၤ. မ့ၢ်ဘျီဒုန့ၣ် အတံၤသးထံန့ၣ် ကဲ, မ့ၢ်ဒ်န့ၣ် တၢ်ဖိဒိၣ်သ့ၣ်, ယကစးနသုတၢ်တခါ, စးသုတံၤ ဘၣ်သးစးမနုၤဒ်လဲၣ်ယၤဒီးနီၤ. တံၤသးထံန့ၣ် စးဝဲဒၣ်လၢ မ့ၢ်နသုထံၣ်ဘၣ် ပှၤဒွဲၣ်အူအီၣ်သံယမါတဒူၣ်န့ၣ်ဧါ. နသုမ့ၢ်ထံၣ်ဘၣ်န့ၣ် တဲပျးယၤနီၤ, ယကဒွဲၣ်အူအီၣ်က့ၤဒ်သိးဒီး အဒွဲၣ်အူအီၣ်သံယမါန့ၣ် ယကဒွဲၣ်အူအီၣ်သံဝဲနီတထံၣ်နီၤ. မ့မ့ၢ်လၢ ပှၤသးစၢ်ခံဂၤအံၤဟီဒုန့ၣ် ကနၣ်ထံထီၣ်တၢ်ဘျီဒုဒီး နံၤထီၣ်ကမှံကမှံဘျီဒုန့ၣ်နီၤ, မ့ၢ်တံၤယၤဒီးနီၤ, ပမ့ၢ်ထံၣ်န့ၣ် ပကတဲပျးနၤဒၣ်ဝဲ. နသုမ့ၢ်ထံၣ်န့ၣ်န့ၣ် တဲပျးယၤတဘျီဃီ, ယကဒုးအီၣ်နသုကိၣ်, ယကဒုးအီၣ်နသုကိၣ်ဒၣ်ဝဲ. နသုကအီၣ်ဘၣ်ကိၣ်နီၤ, သုမ့ၢ်တဲပျးယၤန့ၣ်. တံၤ, ပမ့ၢ်ထံၣ်န့ၣ် ပကတဲပျးနၤဒၣ်ဝဲနီၤ ယၤဒီးနီၤ. ပှၤသူၣ်ဘီၣ်သးစၢ်ခံဂၤအံၤန့ၣ် တဲဝဲဒၣ်အတံၤသးထံဒ်န့ၣ်ဘျီဒုန့ၣ်နီၤ, လဲၤဝဲလီၤဝဲဒၣ်လၢသဝီပူၤန့ၣ်နီၤ. မ့မ့ၢ်လၢအတံၤသးထံအီၤဒုန့ၣ် ဟးက့ၤလၢတၢ်လီၢ်ခံ ဖုကဆူၣ်ဆူၣ် ဖုကဆဲးဆဲးဒီး ဒီးနံၤတခီခီ ဟးတဲပျးတၢ်တခီခီဒီး ဟးက့ၤဝဲလီၤလၢသဝီပူၤက့ၤနီၤ. အိၣ်တစိၢ်ဖိဘျီဒုန့ၣ် ပှၤဒူဖိသဝီဖိဒီးသဝီသးပှၢ်သ့ၣ်န့ၣ် အဝဲသ့ၣ်ခူၣ်လီၤပှၤသံကၠိဝံၤဘျီဒုန့ၣ်နီၤ, အဝဲသ့ၣ်ဟးက့ၤဝဲလီၤလၢသဝီပူၤက့ၤ. ဖဲန့ၣ်အဆၢကတီၢ်န့ၣ် ဘၣ်လၢ ပှၤသူၣ်ဘီၣ်သးစၢ်ခံဂၤအံၤန့ၣ် အဝဲဆ့ၣ်နီၤအိၣ်ဘှံးလၢသဝီခိၣ်ထီၣ် လၢသဝီကျဲနုာ်လီၤ လၢတၢ်အိၣ်ဘှံးလီၢ်တဖျၢၣ်ပူၤန့ၣ်လီၤ. လၢတၢ်အိၣ်ဘှံးလီၢ်တဖျၢၣ်ပူၤအံၤန့ၣ် တဲဝဲဒၣ်အိၣ်ဒီးထံဒီးနုၢ်က့ၤ, ပှၤသူၣ်ဘီၣ်သးစၢ်ခံဂၤအံၤ အီထံအီနိဘျီဒုန့ၣ် အိၣ်ဘှံးဖဲ ဒဲတၢ်အိၣ်ဘှံးလီၢ်တဖျၢၣ်အံၤပူၤန့ၣ်ယၤဒီးနီၤ. သဝီသးပှၢ်ဒီးပှၤဒူဖိသဝီဖိသ့ၣ် တုၤလၢအဝဲသ့ၣ်ဟးက့ၤနုာ်လီၤလၢသဝီပူၤဘျီဒုန့ၣ် ထံၣ်လိာ်သးဒီး ပှၤသးစၢ်ခံဂၤအံၤန့ၣ်လီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် လီၤကမၢကမၣ်က့ၤယၤဒီးနီၤ. ပှၤသူၣ်ဘီၣ်သးစၢ်ခံဂၤအံၤန့ၣ် လၢဝဲတဂၤန့ၣ် အသးနံၣ်ကအိၣ် 10 ဘျဲၣ်ဘူးထီၣ်လၢ 20, လၢဝဲတဂၤဒုကအိၣ်ဖဲ 15, 16 လီၤနီၤ. ဖဲန့ၣ်သဝီသးပှၢ်အီၤဒုန့ၣ် ပှၤမဲာ်သီနါသီဘျီဒုဒီး ဒီးအဝဲသ့ၣ်သဝီတၢ်အိၣ်သး တဂ့ၤဒိၣ်ဒိၣ်ယဲၢ်ဘၣ်မးနီၤ, အဝဲသ့ၣ်ဘၣ်ပျံၤဘၣ်ဖုးပၠးတၢ်ကါအံၤဒီး ပှၤမဲာ်သီနါသီ ပှၤတမှံၤဟဲလၢသဝီပူၤဘျီဒုန့ၣ် သဝီသးပှၢ်န့ၣ် မူဒါအိၣ်လၢအဝဲကဘၣ်သမံသမိးဝဲဒၣ်ဒီး သံကွၢ်သံဒိးဝဲဒၣ်န့ၣ်လီၤ. ခီပညီန့ၣ် မ့ၢ်ကြၢးပာ်လၢသဝီမးဒီး ဘၣ်ပာ်လီၤမးနီၤ, မ့ၢ်တကြၢးပာ်ဘၣ် မ့ၢ်တဘၣ်ပှၤဒူဖိသဝီဖိသးဒီး ပာ်တန့ၢ်ယဲၢ်ဘၣ်, မ့ၢ်ကၢလဲၤကၢလီၤယၤဒီး သဝီသးပှၢ်န့ၣ် စံးကွၢ်ဝဲဒၣ်ပှၤသူၣ်ဘီၣ်သးစၢ်ခံဂၤအံၤလၢ တၢ်ဖိဒိၣ်သ့ၣ်, မ့ၢ်နသုအိၣ်နသုဟဲက့ၤဖဲလဲၣ်. ဖဲန့ၣ်နီၤ ပှၤသးစၢ်လၢမၤသးအနီၢ်ဒိၣ်ဒိၣ်ထီထီ မၤသးဒိၣ်ပိာ်ခွါ ဘၣ်ဒုဘၣ်ဒ့တဂၤအံၤန့ၣ်နီၤ ဂဲၤဆၢထၢၣ်လီၤဒုန့ၣ်, မ့ၢ်သဝီသးပှၢ်ဧၢနီၤ, ပဝဲဒၣ်န့ၣ် ပအိၣ်လၢချံကွၢ်သဝီလီၤ. သနာ်က့သ့ၣ်န့ၣ် အခါအံၤန့ၣ် ပဝဲဒၣ်န့ၣ် ပကဲဝဲဒၣ်ပှၤလဲၤတၢ်ဖိ ပှၤလဲၤတၢ်က့ၤတၢ်ဖိယါဒီး ပကလဲၤတၢ်အဂီၢ်န့ၣ် ပဟဲဖျး ပကဘၣ်ဖျးဝဲဒၣ် နသဝီမးဒီးပလဲၤကသ့လီၤမးနီၤ. မ့မ့ၢ်လၢသဝီသးပှၢ်ဟီဒုန့ၣ် က့ၤတဲက့ၤဝဲဒၣ်ပှၤသူၣ်ဘီၣ်သးစၢ်ခံဂၤအံၤလၢ တၢ်လၢချံကွၢ်သဝီန့ၣ် အကၠီၤစူၤအဘၢၣ်စၢၤ ဒီးပသဝီဖးယံၤညါမုၢ်, သုအိၣ်လၢန့ၣ် သုဟဲတုၤလၢညါ မ့ၢ်နသုကလဲၤကက့ၤယဲၢ်ဖဲလဲၣ်ယၤဒီးနီၤ. မ့မ့ၢ်လၢပှၤသူၣ်ဘီၣ်သးစၢ်ခံဂၤအံၤဟီဒုန့ၣ် တဲက့ၤဝဲဒၣ်သဝီသးပှၢ်လၢ ပဝဲဒၣ်န့ၣ် ပဟးကကါအံၤလီၤ. ပတၢ်လဲၤတၢ်က့ၤအိၣ်ထီဘိလီၤ. ပကလဲၤဖဲလဲၣ်တလိၣ်လဲၣ်န့ၣ် ပတဲလီၤတံၢ်တသ့ဘၣ်. တၢ်မ့ၢ်သးလၢ ပလဲၤလဲၤလဲၤတၢ်လီၤဒုန့ၣ် တၢ်လီၢ်လၢပမ့ၢ်ဘၣ်အိၣ်ပတုာ်ဖဲန့ၣ်ဒီး ပအိၣ်ပတုာ်ဖဲန့ၣ်လီၤ. တၢ်လီၢ်လၢပမ့ၢ်ဘၣ်မံတီၢ်ဖဲန့ၣ် ခံသီသၢသီဒီး ပမံတီၢ်ဖဲန့ၣ်လီၤ. ပဘၣ်အိၣ်ဖဲလဲၣ်ဖဲလဲၣ်န့ၣ် ပဟးတခီခီန့ၣ် ပသ့ၣ်ညါဘၣ်လီၤယၤဒီးနီၤ. တၢ်မ့ၢ်သးလၢလီၤတံၢ်လီၤဆဲးလၢပကတဲနၤလၢပကလဲၤတုၤဖဲဖဲန့ၣ်လီၤ ပကလဲၤအိၣ်ဖဲဖဲန့ၣ်လီၤဒီး တဲနၤတသ့ဘၣ်ယၤဒီးနီၤ. ပှၤသူၣ်ဘီၣ်သးစၢ်ဖိတဂၤအံၤန့ၣ် က့ၤတဲက့ၤဝဲဒၣ်သဝီသးပှၢ်ဒ်န့ၣ်နၤ. ဖဲန့ၣ်အဆၢကတီၢ်န့ၣ် လၢပှၤသဝီဖိအကျါ မုၢ်ဂၤတဂၤ ဟဲထီၣ်လၢတၢ်မဲာ်ညါဘျီဒုန့ၣ် ချံးလီၤအခီၣ်ဘျီဒုန့ၣ် ဖိထီၣ်အစုဒီး ပာ်ကဲယူၤယီၢ်ဘၣ် ပှၤသူၣ်ဘီၣ်သးစၢ်ခံဂၤအံၤဘျီဒုန့ၣ် ဘါလီၤဝဲဒၣ် ပှၤသူၣ်ဘီၣ်သးစၢ်ခံဂၤအံၤန့ၣ်လီၤ. ခီဖျိလၢ မုၢ်ဂၤမုၣ်တဂၤ ဟဲချံးလီၤခီၣ်ဘါလီၤပှၤသူၣ်ဘီၣ်သးစၢ်ခံဂၤအံၤဘျီဒုန့ၣ် ပှၤသဝီဖိဒီးသဝီသးပှၢ်သ့ၣ်န့ၣ် အဝဲသ့ၣ် ကဲထီၣ်တၢ်လီၤကမၢကမၣ်လၢအဝဲသ့ၣ်ဂီၢ်က့ၤယၤဒီးနီၤ. နီၢ်ကီၢ်ကၢ်န့ၣ်နီၤ နီၢ်ကီၢ်တခီန့ၣ် လၢအဝဲသ့ၣ်သဝီတဖျၢၣ်အပူၤအံၤန့ၣ် မုၢ်ဂၤမုၣ်န့ၣ်နီၤ အဝဲသ့ၣ် ပာ်ဂံၢ်ပာ်ဘါဘၣ်တပှၢ်လီၤ. ဘၣ်ဃးဒီးတၢ်လုၢ်တၢ်ပာ်ဟီနီၤ မ့ၢ်တၢ်ဆဲးကျိးလိာ်သးဒီးသဝီကစူးကစၢ်သ့ၣ်ဧါ, မ့ၢ် ပှၤအဲၣ်ဒိးသ့ၣ်ညါတၢ်မနုၤဒုတမံၤဂ့ၤတမံၤဂ့ၤန့ၣ် ပှၤဟဲကၣ်တၢ်ဟဲဒွးတၢ်လၢ မုၢ်ဂၤမုၣ်အိၣ်ကိးဂၤဒဲးလီၤနီၤ. မုၢ်ဂၤမုၣ်န့ၣ် မ့ၢ်ပှၤတဂၤလၢ ပှၤဒူဖိသဝီဖိမးတကးဘၣ်, တုၤဒၣ်လဲာ်လၢသဝီသးပှၢ်မးန့ၣ်နီၤ တပူၤဒီးမုၢ်ဂၤမုၣ်ဘၣ်. ဘၣ်မနုၤဃိလဲၣ်နီၤ တဘျီတခီၣ်မ့ၢ်ဖိဆိက့ဧါ မ့ၢ်ဘၣ်မနုၤဒုမနုၤဒုလဲၣ်န့ၣ် နၤလဲၤစံၣ်လၢမုၢ်ဂၤမုၣ်အိၣ်, ယၤလဲၤစံၣ်လၢမုၢ်ဂၤမုၣ်အိၣ်, မုၢ်ဂၤမုၣ်ဟီဒုန့ၣ် ဘ့ၣ်န့ၢ်ဝဲဒၣ်မ့ၤကိၣ်လိၣ်ဘျီပာ်လီၤလၢ မနုၤဒုပူၤမနုၤဒုပူၤဘျီ ဘၣ်လဲၤပာ်လီၤလၢကျဲနၢၣ်ထ့ဖဲလဲၣ်ဖဲလဲၣ်မးနီၤ. မ့ၢ်လီၤဒုန့ၣ် သံကွၢ်ဖိဒံဖိသၣ်လီၤမၢ်မနုၤဒုလီၤမၢ်လဲၣ်န့ၣ် ပှၤလဲၤဒွးလဲၤကၣ်တၢ်လၢမုၢ်ဂၤမုၣ်အိၣ်ကိးဂၤဒဲးလီၤယၤဒီးနီၤ. အဃိသတးဒီး တုၤလၢမုၢ်ဂၤမုၣ် လဲၤချံးလီၤခီၣ်ဘါလီၤဝဲဒၣ်ပှၤသူၣ်ဘီၣ်သးစၢ်ခံဂၤအံၤဘျီဒုန့ၣ်နီၤ ပှၤဒူဖိသဝီဖိဒီး သဝီသးပှၢ်သ့ၣ်န့ၣ် ကဲထီၣ်တၢ်လီၤကမၢကမၣ်ဖးဒိၣ်န့ၣ်လီၤယၤဒီးနီၤ. မုၢ်ဂၤမုၣ်န့ၣ် ချံးလီၤခီၣ်ဘါလီၤပှၤသူၣ်ဘီၣ်သးစၢ်ခံဂၤအံၤဘျီဒုန့ၣ်နီၤ မုၢ်ဂၤမုၣ်န့ၣ်တဲထီၣ်ဝဲဒၣ်လၢ သရၣ်ဖိသ့ၣ်ဧၢ, ဝံသးစူၤနီၤ မၤစၢၤပသဝီတထံၣ်ယၤဒီးနီၤ, လဲၤကပၤဝံၤပသဝီတဂ့ၤနီၤ, လဲၤထလၢဝံၤပသဝီတဂ့ၤ, မၤစၢၤပသဝီဝံၤမး, သရၣ်ဖိသ့ၣ်မ့ၢ်လဲၤန့ၣ်လဲၤမးယၤဒီးနီၤ, ဃ့ဝံသးစူၤဃ့ကညးဘၣ် သရၣ်ဖိသ့ၣ်ပှဲၤဒီးတၢ်ယူးယီၣ်ပာ်ကဲလီၤယၤဒီးနီၤ. မုၢ်ဂၤမုၣ်န့ၣ် ဘါလီၤဝဲဒၣ်ပှၤသူၣ်ဘီၣ်သးစၢ် ပှၤတမှံၤဖိခံဂၤအံၤဘျီဒုန့ၣ် တဲဝဲဒၣ်ဒ်န့ၣ်န့ၣ်လီၤ. မ့မ့ၢ်လၢပှၤသူၣ်ဘီၣ်သးစၢ်ခံဂၤအံၤဟီဒုန့ၣ် တဲက့ၤဝဲဒၣ်မုၢ်ဂၤတဂၤအံၤလၢ ပဝဲဒၣ်နၤအံၤသ့ၣ်န့ၣ်နီၤ ပဟဲနုာ်လီၤလၢသဝီပူၤလီၤဒုန့ၣ် ပတူၢ်ဘၣ်တမုာ်ယ့ၢ်ဘၣ်မးနီၤ. ဖဲလၢအဝဲသ့ၣ် အဒီသကိးခံဂၤ ဟဲနုာ်လီၤလၢသဝီပူၤအဆၢကတီၢ်န့ၣ်နီၤ, ဟဲနုာ်လီၤလၢသဝီအခိၣ်ထီၣ်အဆၢကတီၢ်န့ၣ် အဝဲသ့ၣ်ဒိးန့ၢ်ဘၣ်ဝဲဒၣ် တၢ်သဝံတၢ်အသဟီၣ် ကလံၤသ့ၣ်တဖၣ်လၢအတဂ့ၤတဝါဘၣ်ယၤဒီးနီၤ. အဝဲသ့ၣ်နၤအံၤသ့ၣ်န့ၣ် အပာ်လီၤသးလၢ အဝဲသ့ၣ်ကဘၣ်အိၣ်တီၢ်လၢသဝီတဖျၢၣ်အံၤပူၤမ့ၢ်ဝံၤမးဒီး အဝဲသ့ၣ်စဲးလဲၤလၢသဝီအဂုၤအဂၤ ကန့ၢ်လီၤယၤဒီးနီၤ. တုၤလၢ ပှၤတမှံၤပှၤသးစၢ်ဖိခံဂၤအံၤက့ၤတဲက့ၤ မုၢ်ဂၤမုၣ်ယၤန့ၣ်ဘျီဒုန့ၣ်နီၤ, မုၢ်ဂၤမုၣ်ဟီဒုန့ၣ် ပှဲၤဝဲဒၣ်ဒီးတၢ်သူၣ်ခုသးခုဘျီဒုန့ၣ်နီၤ, သရၣ်ဖိသ့ၣ်ဧၢ, ဝံသးစူၤမၤစၢၤယၤဒီးနီၤ, နမ့ၢ်တမၤစၢၤဘၣ်ဒီး ပသဝီတဖျၢၣ်အံၤကဟးဂီၤလီၤနီၤ. ပသဝီတဖျၢၣ်အံၤဒီးကဟးဂီၤသပှၢ်ကတၢၢ်လီၤယၤဒီးနီၤ. မုၢ်ဂၤမုၣ်န့ၣ် ဃ့ကညးဝဲဒၣ် ပှၤသးစၢ်ဖိခံဂၤအံၤဒ်န့ၣ်ဝံၤဘျီဒုန့ၣ်နီၤ, သဝီသးပှၢ်နၤအံၤသ့ၣ်န့ၣ် ဝံသးစူၤလီၤယၤဒီးနီၤ, တၢ်ဖိဒိၣ်သ့ၣ်, သရၣ်ဖိသ့ၣ်ယၤဒီး အခီၣ်ထံးခါ ပတသ့ၣ်ညါဘၣ်အဃိသတးန့ၣ် ပသံကွၢ်သံဒိးဘၣ်သုကယၤဒီးနီၤ, ဒ်ပသဝီလုၢ်လၢ်အိၣ်အသိးန့ၣ်ဒီး ပှၤတမှံၤမ့ၢ်ဟဲန့ၣ် ပကဘၣ်သံကွၢ်သံဒိးလီၤတမ့ၢ်ဧါယၤဒီးနီၤ. အဃိသတးန့ၣ် ဝံသးစူၤယၤဒီး သဝီသးပှၢ်အီၤဒုန့ၣ် ဃ့ဝံသးစူၤဝဲဒၣ် ပှၤသးစၢ်ခံဂၤအံၤ. မ့မ့ၢ်လၢပှၤသးစၢ်ခံဂၤအံၤဟီဒုန့ၣ်နီၤ နံၤကမှံဒီးပှဲၤဝဲဒၣ်ဒီး ပကတဲယၤလဲၣ်နီၤ, ပှဲၤဝဲဒၣ်ဒီးအသိးသ့ၣ်အလၤကပီၤဘျီဒုန့ၣ် တဲက့ၤဝဲဒၣ်သဝီသးပှၢ်လၢ အတဘၣ်နီတမံၤဘၣ်နီၤ, သဝီသးပှၢ်ဧၢယၤဒီး ပနၢ်ပၢၢ်လီၤ, နသံကွၢ်သံဒိးဝဲဒီး ဒ်သဝီအတၢ်သိၣ်တၢ်သီအိၣ်အသိး ပှၤတမှံၤမ့ၢ်ဟဲနုာ်ဒီးဘၣ်သံကွၢ်သံဒိးန့ၣ် အဝဲန့ၣ် ဘၣ်လီၤယၤဒီးနီၤ, တဘၣ်တၢ်နီတမံၤဘၣ်, နၢ်ပၢၢ်လီၤယၤဒီး သဝီသးပှၢ်န့ၣ် တဲကဒီးဝဲဒၣ်ပှၤသးစၢ်ခံဂၤအံၤလၢ သရၣ်ဖိသ့ၣ်ဧၢ, မ့ၢ်သ့မ့ၢ်ဘၣ်န့ၣ် မၤစၢၤဘၣ်ပသဝီမး သရၣ်ဖိသ့ၣ်ဧၢ, သရၣ်ဖိသ့ၣ် မ့ၢ်တမၤစၢၤပသဝီဘၣ်ဒီး ပသဝီကဟးဂီၤလီၤ. အခါအံၤမးန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် စံးကူစံးသါထီၣ်လၢ ဟးပျီအိၣ်လၢ ပှၤဒူသဝီလၢအဃၣ်ဃၢၤလံ. ပျီအိၣ်ညါန့ၣ် ဟံၣ်အခိၣ်အိၣ်လၢ 20, 30 လံ. အိၣ်တ့ၢ်ဟံၣ်လီၤ ပှၤတအိၣ်နီတဂၤလၢၤဘၣ်. ပှၤဒူဖိသဝီဖိသ့ၣ်တဖၣ်န့ၣ် အပျံၤတၢ်လီၤဒုန့ၣ် ဟးပျီအိၣ်ယါန့ၣ် တနံၤတဒူၣ်ခံဒူၣ် တနံၤတဒူၣ်ခံဒူၣ် ယံာ်ထီၣ်ယံာ်ထီၣ်န့ၣ်ယါ သရၣ်ဖိသ့ၣ်ဧၢ, သဝီတဖျၢၣ်အံၤကဟးဂီၤလီၤ. အဃိသတးန့ၣ် မၤစၢၤမ့ၢ်သ့ဒီး ဝံသးစူၤ မၤစၢၤဘၣ်တထံၣ်မးနီၤ. ပတသးပ့ၤနီၣ် သရၣ်ဖိသ့ၣ်အဘျုးဖှိၣ်နီတဘျီဘၣ်ယါဒီးနီၤ. ဖဲန့ၣ်ပှၤဒူဖိသဝီဖိသ့ၣ်နၤအံၤသ့ၣ်န့ၣ် ပှဲၤဝဲဒၣ်ဒီးတၢ်ပာ်ဂံၢ်ပာ်ဘါလီၤဒုန့ၣ် ချံးလီၤခီၣ်လီၤဒုန့ၣ် ဘါလီၤဝဲဒၣ်ပှၤသူၣ်ဘီၣ်သးစၢ်ဖိခံဂၤအံၤဘျီဒုန့ၣ် တဲထီၣ်ဝဲဒၣ်တပြၢဃီလၢ မ့ၢ်သရၣ်ဖိသ့ၣ်ဧၢနီၤ ဝံသးစူၤ မၤစၢၤပသဝီနီၤ, မၤစၢၤပသဝီယါဒီး အခါအံၤန့ၣ် ပဘၣ်အိၣ်ညါလၢတၢ်ပျံၤတၢ်ဖုးပူၤ လၢတၢ်ကိၢ်တၢ်ဂီၤပူၤနီၤ, ပတမံဘၣ်မုာ်မုာ်ခုၣ်ခုၣ်လၢတၢ်သူၣ်တုၤလီၤသးတုၤလီၤနီတဘျီဘၣ်နီတနၤလၢၤဘၣ်န့ၣ် ယံာ်တ့ၢ်လံယါဒီးနီၤ. တုၤလၢသဝီသးပှၢ်ဒီး ပှၤဒူဖိသဝီဖိ ဒီး မုၢ်ဂၤမုၢ်သ့ၣ် ဃ့ကညးပှၤသူၣ်ဘီၣ်သးစၢ်ဖိခံဂၤအံၤဘျီဒုန့ၣ် ပှၤသူၣ်ဘီၣ်သးစၢ်ဖိခံဂၤအံၤန့ၣ် ကျၢၢ်ကျးလီၤခိၣ်ဒီး တဘၣ်လိၣ်ကိၢ်ဘၣ်ယါဒီးနီၤ. ပဝဲဒၣ်နၤအံၤသ့ၣ်န့ၣ် စးထီၣ်လၢ ပပလၢၢ်ဘၣ်သဝီတဖျၢၣ်အံၤ တကဆှီဘၣ်ပှၤဘၣ်. သဝီတဖျၢၣ်အံၤန့ၣ် အိၣ်ပှဲၤဝဲဒၣ်ဒီး တၢ်ဝံတၢ်သဟီၣ်သ့ၣ်တဖၣ်လၢ အတဂ့ၤဘၣ်အဃိသတးန့ၣ် ပဝဲဒၣ်နၤအံၤသ့ၣ်န့ၣ် ပပာ်လီၤပသးလၢ ပကအိၣ်လၢသဝီတဖျၢၣ်အံၤပူၤ တၢ်လၢပဘၣ်မၤအိၣ်သ့ၣ်တဖၣ်န့ၣ် ပမၤမ့ၢ်ဝံၤမးဒီး ပကဟးထီၣ်လၢသဝီတဖျၢၣ်အံၤပူၤလီၤယါဒီးနီၤ. တုၤလၢပှၤဒူဖိသဝီဖိသဝီသးပှၢ်သ့ၣ်နၢ်ဟူထီၣ်ဘၣ်ကၢန့ၣ်ဘျီဒုန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် သူၣ်ခုသးခုညါနီၤ, သဝီသးပှၢ်ဒီးမုၢ်ဂၤမုၢ်သ့ၣ်န့ၣ် သူၣ်ခုသးခုညါ. ဖဲန့ၣ် သဝီသးပှၢ်န့ၣ် မၢဝဲဒၣ် ပှၤသးစၢ်တမှံၤခံဂၤအံၤ အတၢ်လဲၤအိၣ်ဘှံးအိၣ်သါလၢအဟံၣ်ယါဒီးနီၤ, လဲၤအိၣ်ပတုာ်လၢအဟံၣ် ပှၤဒူဖိသဝီဖိသ့ၣ်နၤအံၤသ့ၣ်န့ၣ် လဲၤလူၤပိာ်ဝဲဒၣ်သဝီသးပှၢ်ဒီးသရၣ်ဖိခံဂၤအံၤခံန့ၣ်နီၤ. ဖဲန့ၣ် မုၢ်ဂၤမုၢ်နၤအံၤသ့ၣ်န့ၣ် လဲၤယံၤ လဲၤတုၤလၢသဝီသးပှၢ်ဟံၣ်ဘျီဒုန့ၣ် ဖဲန့ၣ်သဝီသးပှၢ်န့ၣ် ဒိထီၣ်ဒီးမိၢ်ဒီး ဒိထီၣ်မိၢ်ဒဲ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 တထံၣ်ဃီန့ၣ် ပှၤလၢအတလဲၤဆးမသးတၢ်ဘၣ်မ့ၢ်နီၤ, ပှၤလၢတလဲၤခူၣ်လီၤပှၤသံဘၣ်သ့ၣ်တဖၣ်အံၤနၤအံၤသ့ၣ်န့ၣ် အနၢ်ဟူထီၣ်သဝီသးပှၢ်ဒိထီၣ်မိၢ်လီၤဒုန့ၣ် နၤဟဲတုၤယၤဟဲတုၤ နၤဟဲအိၣ်ဖှိၣ်ယၤဟဲအိၣ်ဖှိၣ်ဒီဒူၣ်ယၤဒီးနီၤ. သဝီသးပှၢ်န့ၣ် ကဲ ပှၤဒူဖိသဝီဖိသ့ၣ်ဧၢ, နသုဟဲတုၤဖှိၣ်လၢာ်လံတမ့ၢ်ဧါ. အခါအံၤကတဲဘိးဘၣ်သ့ၣ်ညါနသုတခါ. အခါအံၤန့ၣ်နီၤ ပှၤလၢကမၤစၢၤပသဝီ သရၣ်ဖိခံဂၤဟဲတုၤလံယၤဒီး သရၣ်ဖိခံဂၤအံၤန့ၣ် တနီၤဒုနသုကသ့ၣ်ညါအမံၤလံ, တနီၤဒုန့ၣ် နသုတသ့ၣ်ညါဒံးဘၣ်. ယကဒုးသ့ၣ်ညါနသုဒီးသရၣ်ဖိခံဂၤအံၤယၤဒီးနီၤ. သရၣ်ဖိခံဂၤအံၤန့ၣ် အကမၤစၢၤပသဝီ, အကထုးထီၣ်ဝံၤပသဝီလၢတၢ်လီၤပျံၤလီၤဖုး တၢ်ဆါအၢသီ တၢ်ဘၣ်ယိၣ်ဘၣ်ဘီ တၢ်ကီတၢ်ခဲသ့ၣ်တဖၣ်အံၤအကျါလီၤယၤဒီး အဃိသတးန့ၣ်နီၤ သရၣ်ဖိတဂၤအံၤဟီဒုန့ၣ် အမံၤလၢ တဝါဖၠၣ်ဖုထီၣ်လီၤ. မ့မ့ၢ်လၢအဃၢၤတဂၤအံၤဟီဒုန့ၣ် အမံၤလၢ တဝါဖၠၣ်ဒံၣ်က့ၤနုာ်န့ၣ်လီၤ. တုၤလၢသဝီသးပှၢ်တဲပၠးမံၤဘျီဒုန့ၣ် ပှၢ်ပှၤကနၣ်အုး တဝါဖၠၣ်ဖုထီၣ် လၢဝဲတဂၤဟီဒုန့ၣ် တဝါဖၠၣ်ဒံၣ်က့ၤနုာ် ဒီးပှၤမုၣ်ကနီၤတနီၤဟီဒုန့ၣ်နီၤ ဖဲပှၤလဲၤအိၣ်ဖှိၣ်တၢ်ကျါဒီး ပၣ်ဒီးပှၤမုၣ်ကနီၤသ့ၣ်က့ၤမးနီၤ. ဖဲန့ၣ် အဝဲသ့ၣ်နၢ်ဟူလၢတဝါဖၠၣ်ဒံၣ်က့ၤနုာ်ဘျီဒု ပှၢ်အဝဲသ့ၣ်နံၤထီၣ်ဘၣ်က့ၤနီၤ နံၤခူသူၣ်ထီၣ်ဘၣ် လၢကွၢ်လိာ်သးမဲာ်ကဒဲကဒဲလီၤဒုန့ၣ် တၢ်ပှၤသရၣ်တဂၤအမံၤလၢ်လဲၣ်နီၤ. သရၣ်တဂၤအံၤ အမံၤလၢဒံၣ်က့ၤနုာ်ဟီဒီးနီၤ. တၢ်မ့ၢ်သးမ့မ့ၢ်လၢသရၣ်ဖုထီၣ်တဂၤန့ၣ်ဒု ပှၤ ဒိၣ်ပိာ်ခွါဂ့ၤညါနီၤ. မဲာ်တူၢ်အီၤဒီးသူရၢၢ် ညၣ်တဝၢ်တသူ ဒိၣ်ပိာ်ခွါဘၣ်ဒုဘၣ်ဒ့. အံၤအံၤ သရၣ်ဖိဝဲအံၤဒု မ့ၢ်ကဲဘၣ်ဖုး ပိာ်မုၣ် မ့ၢ်ကဲဘၣ်ဖုးမနုၤဒ်လဲၣ်. တၢ်န့ၣ်သရၣ်နီၤ ကဟဲမၤစၢၤပသဝီ ဒီးအံၤတၢ်ကိၢ်တၢ်ဂီၤပှဲၤပှဲၤလီၤ နဟးစံးကူစံးသါ ဟးဆိကမိၣ် တမှံကြီတၢ်ဘၣ်ဒံးနီၤ. တမ့ၢ်ကန့ၣ်က့ဘၣ်ယိၣ်. ဖဲန့ၣ်နီၤ ပိာ်မုၣ်ဖိသ့ၣ်တဖၣ်န့ၣ် ပှၢ်ထံၣ်ဒီး သဝါဖၠၣ်ဖုထီၣ်တထံၣ်ဃီန့ၣ်နီၤ, သရၣ်သဝါဖၠၣ်ဖုထီၣ်တထံၣ်ဃီန့ၣ် ပှၢ်အဝဲသ့ၣ်ကွၢ်ဂ့ၤခူသူၣ်စွဲခူသူၣ်မးလီၤနီၤ. မ့မ့ၢ်လၢသဝါဖၠၣ်ဒံၣ်က့ၤနုာ်ဟီဒုန့ၣ် မၤသးအခိၣ်ကျိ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  အမဲတရီတရီဘျီဒုဒီး မၤသး မုၣ်ကနီၤဖိသ့ၣ်တကျ့ၣ်အီၤဒိၣ်ဒိၣ်ယဲၢ်ဘၣ်နီၤ, အမံၤဟီဒုမၤသးလၢဒံၣ်က့ၤနုာ်ဘျီဒု ဝံၤဒီးဝဲဖဲန့ၣ်နီၤ, အဒံၣ်က့ၤနုာ်ဘျီဒုတၢ် အကွဲးလၢာ်လံနီၤ. ယၤဒီး ဖဲန့ၣ် သဝီသးပှၢ်မ့ၢ်စဲးလီၤန့ၢ်ပှၤဒူဖိသဝီဖိဘျီဒုန့ၣ် ဖဲန့ၣ်နီၤ သဝါဖၠၣ်ဒံၣ်က့ၤနုာ်ဝဲလဲၣ်နီၤ, သဝါဖၠၣ်ဖုထီၣ်န့ၣ် တဲလီၤဝဲဒၣ်လၢ ကဲယၤဒီးနီၤ ပှၤဒူဖိသဝီဖိသ့ၣ် စးထီၣ်မုၢ်တနံၤညါဒီးခါဆူမဲာ်ညါန့ၣ် သုတဘၣ်ပျံၤတၢ်လၢတဂ့ၤယၤဒီးနီၤ. နသုမ့ၢ်က့ၤန့ၣ်န့ၣ် အံၤ က့ၤကွဲးလီၤလံာ်မ့ၢ်ဖျၢၣ်တဖျၢၣ်ယၤဒီးနီၤ, ကဲဝဲဒၣ်တၢ်အူတၢ်ပီအလံာ်မ့ၢ်ဖျၢၣ်ယၤဒီး ဖဲန့ၣ် သဝါဖၠၣ်ဖိန့ၣ် သဝါဖၠၣ်ဖုထီၣ်န့ၣ်မးနီၤ, ဟံးန့ၢ်ဝဲဒၣ်ထူၣ် ဟံးန့ၢ်ဝဲဒၣ်သဝီသးပှၢ် အီၣ်တဘျုးထူၣ်န့ၣ်ဘျီဒုန့ၣ်နီၤ ကွံာ်လီၤဝဲဒၣ်လၢသဝီသးပှၢ်ဟံၣ်ဒူၣ်ကပၤန့ၣ် စွဲလီၤဝဲဒၣ်ဒ်သိးဒီး တၢ်အူတၢ်ပီအလံာ်မ့ၢ်ဖျၢၣ်န့ၣ်ယၤဒီးနီၤ, စွဲလီၤဝဲဒၣ်ကရံၣ်ဒံၣ်လၢအခိၣ်ကၠူထီၣ်ကၠူကၠူတထံၣ်ဃီန့ၣ်နီၤ, လၢကပၤန့ၣ်အိၣ်ပၠးဒီးတၢ်အတိၢ်သၢတိၢ်ယၤဒီး ကဲ ပှၤဒူဖိသဝီဖိသ့ၣ် ကွဲးပိာ်ယခံဒၣ် သုကွဲးဘၣ်လီၤတမ့ၢ်ဧါ. ပှၤဒူဖိသဝီဖိသ့ၣ်န့ၣ်နီၤ အဝဲသ့ၣ် ဘၣ်တနီၤနီၤဒုန့ၣ် ကွဲးလီၤဝဲဒၣ်လၢဟီၣ်ခိၣ်လိၤတနီၤနီၤ, တနီၤနီၤဒုန့ၣ် စၢပၠးဝဲဒၣ်လၢအစုညါသးပူၤသ့ၣ်အိၣ်တနီၤ. သဝါဖၠၣ်ဖုထီၣ်န့ၣ်နီၤ တဲဝဲဒၣ်ပှၤသဝီဖိသ့ၣ်လၢ လံာ်မ့ၢ်ဖျၢၣ်အဝဲအံၤန့ၣ် က့ၤကွဲးလီၤလၢနသုဟံၣ်မဲာ်ညါဟံၣ်ဃီထိးနါဟံၣ်ပဲတြီသ့ၣ်နၤသ့ၣ် ကွဲးလီၤခဲလၢာ်ယၤဒီးနီၤ. ဘျီဒုန့ၣ် လံာ်မ့ၢ်ဖျၢၣ်အဝဲအံၤန့ၣ် ကဟ့ၣ်နသုတၢ်ဒီသဒၢဖးဒိၣ်ညါယၤဒီး တမ့ၢ်လၢဟ့ၣ်နသုတၢ်ဒီသဒၢဒိၣ်ဒိၣ်မုၢ်မုၢ်မ့ၢ်တန့ၢ်ဘၣ်နၤအံၤသ့ၣ်န့ၣ် လၢအလီၢ်အလီၢ်ဒၣ်ဝဲန့ၣ် ဟ့ၣ်နသုတၢ်ဒီသဒၢသ့လီၤယၤဒီးနီၤ. သရၣ်ဖုထီၣ် သဝါဖၠၣ်ဖုထီၣ်န့ၣ် တဲဝဲဒၣ်ဒ်န့ၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ ပှဲၤဝဲဒၣ်ဒီးတၢ်သူၣ်ခုသးခုယၤဒီး ဖဲန့ၣ် သရၣ်ဖုထီၣ်န့ၣ် ကွၢ်လီၤသးမဲာ်ဒီး အသကိး အဒံၣ်က့ၤနုာ်ဘျီဒုန့ၣ်နီၤ, အသကိးဒံၣ်က့ၤနုာ်ဟီဒုန့ၣ် မၤဟူးထီၣ်ခိၣ်ဘျီဒုန့ၣ် ဒ်သိးဒီး တၢ်သံကွၢ်အိၣ်ဒီးသံကွၢ်ယၤဒီးနီၤ. သဝါဖၠၣ်ဖုထီၣ်န့ၣ် ကဲနီၤ ယဟဲတုၤလၢသဝီခိၣ်ထီၣ်န့ၣ် ယဒိးန့ၢ်ဘၣ်တၢ်သဝံတၢ်သဟီၣ်သ့ၣ်တဖၣ်လၢတဂ့ၤဘၣ်မးနီၤ, လၢသဝီတဖျၢၣ်အပူၤန့ၣ် ပှဲၤဝဲဒၣ်ဒီး တၢ်တဂ့ၤတၢ်တဝါတၢ်အကၠိလၢတဂ့ၤဘၣ်လဲၣ်လဲၣ်လီၤယၤဒီး ဒ်သိးဒီးယမၤစၢၤနသုသဝီကန့ၢ်ကသ့အဂီၢ်န့ၣ်န့ၣ် ယကဘၣ်သ့ၣ်ညါ တၢ်ခီၣ်ထံးခီၣ်ဘိခဲလၢာ်ခဲဆ့မးဒီး ယမၤစၢၤကသ့လီၤယၤဒီးနီၤ. ခီပညီန့ၣ် ယမၤစၢၤကဝံၤချ့ ကဝံၤကတဲာ်ချ့ယၤဒီးနီၤ. ယမ့ၢ်တသ့ၣ်ညါတၢ်ကဲထီၣ်ခီၣ်ထံးခီၣ်ဘိ တၢ်မၤသးဒ်လဲၣ် ယမ့ၢ်တသ့ၣ်ညါလီၤတံၢ်လီၤဆဲးဘၣ်ဟီဒုန့ၣ် ယမၤစၢၤနသုသဝီန့ၣ် တၢ်ဆၢကတီၢ်ကယံာ်ထီၣ်ကထီထီၣ်ဖးယံာ်ယၤဒီးနီၤ. ဘၣ်မနုၤဃိလဲၣ် ယကစၢ်ကဘၣ်ဃုသ့ၣ်ညါပၠး လီၤဒုန့ၣ်န့ၣ် ယကဘၣ်ရဲၣ်လီၤကြဲၤလီၤတၢ်အူတၢ်ပီသ့ၣ်နၤသ့ၣ်န့ၣ် ယမ့ၢ်သ့ၣ်ညါတၢ်ခီၣ်ထံးခီၣ်ဘိဟီဒုန့ၣ် ယမၤဘၣ်ညီဒိၣ်ယၤဒီးနီၤ. သဝါဖၠၣ်ဖုထီၣ်န့ၣ် တဲဝဲဒၣ်ပှၤသဝီဖိဒ်န့ၣ်, ကဲနီၤ, သုတဲပၠးယၤ တၢ်ကဲထီၣ်သးဒ်လဲၣ်, သုသဝီအံၤန့ၣ် လၢခီၣ်ထံးခါန့ၣ် တၢ်ကကါအံၤဒုတမ့ၢ်လၢကအိၣ်ဘၣ်ယၤဒီးနီၤ. မ့ၢ်တုၤဃီၤလၢလါသံအနးန့ၣ် ပှၤကဘၣ်သံတဂၤတဂၤ ကိးဘျီဒဲးလီၤဒု တမ့ၢ်ဘၣ်ယၤဒီးနီၤ. ဟဲကဲထီၣ်သးဒ်လဲၣ်, မ့ၢ်အဘၣ်မနုၤဒ်လဲၣ်ယၤဒီးနီၤ. သဝါဖၠၣ်ဖုထီၣ်န့ၣ် စံးဝဲဒၣ်ပှၤသဝီဖိကန့ၣ်, သနာ်က့သ့ၣ်န့ၣ် ပှၤသဝီဖိသ့ၣ်န့ၣ် တုၤလၢသဝါဖၠၣ်ဖုထီၣ်သံကွၢ်စံးကွၢ်ဝဲသ့ၣ်ကန့ၣ်ဘျီဒုန့ၣ် အဝဲသ့ၣ်အိၣ်ဘှ့ၣ်ပြံကလာ်, တအါထီၣ်လၢကိာ်ပူၤနီတဂၤလၢၤဘၣ်နီၤ. အဝဲသ့ၣ်အမဲာ်ချံတၢ်ကွၢ်သ့ၣ်တဖၣ်န့ၣ် ပှၤသဝီဖိအမဲာ်ချံတၢ်ကွၢ်သ့ၣ်တဖၣ်န့ၣ် တုၤဃီၤလၢ လိၤဃီၤဝဲဒၣ်လၢ သဝီသးပှၢ်အိၣ်ဃီနီၤ. ဖဲန့ၣ်နီၤ ပှၤသဝီဖိသ့ၣ်အိၣ်ဘှ့ၣ်အိၣ်ဘှီၣ်ဆၢကတီၢ် အမဲာ်ချံတၢ်ကွၢ်သ့ၣ်တဖၣ်န့ၣ် လိၤဃီၤလၢသဝီသးပှၢ်အိၣ်ဆၢကတီၢ်န့ၣ် လၢပှၤသဝီဖိအကျါတဂၤ အဝဲဂဲၤဆၢထၢၣ်ဘျီဒုန့ၣ်နီၤ အဝဲကအါထီၣ်ကိာ်ပူၤဒီး အဝဲကတဲလီၤယၤဒီးနီၤ. ဖဲန့ၣ်ဆၢကတီၢ်န့ၣ် သဝီသးပှၢ်န့ၣ်လၢတၢ်ကရီကဒါပူၤ, ကဲ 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 ကဲ, တၢ်အိၣ်ဖှိၣ်ဝံၤလံမ့ၢ်ဧါ, တၢ်ဘိးဘၣ်သ့ၣ်ညါအိၣ်နီတမံၤလၢၤဘၣ်နီၤ. ယမ့ၢ်စဲးန့ၣ်ဒီး ယဒုးသ့ၣ်ညါလီၤသးဒီးသရၣ်ဝဲအံၤန့ၣ် သရၣ်ဖုထီၣ်, လၢအံၤန့ၣ် သရၣ်ဒံၣ်က့ၤနုာ်လီၤ. သရၣ်ခံဂၤအံၤန့ၣ် အ အဝဲသ့ၣ် ကထုးထီၣ်က့ၤပသဝီလၢတၢ်လီၤပျံၤလီၤဖုးအပူၤ, လၢတၢ်သံအပူၤ, လၢတၢ်ဘၣ်ယိၣ်ဘၣ်ဘှီတၢ်ကီတၢ်ခဲအပူၤလီၤယၤဒီးနီၤ. ကဲ, ယတဲနသုတဲကျၢၤဘၣ်နသုကန့ၣ်လီၤ. ကဲ, တၢ်အိၣ်ဖှိၣ်ဝံၤလံ, ပှၤဒူဖိသဝီဖိသ့ၣ်က့ၤသ့လံနီၤ. ဖဲန့ၣ်နီၤ, တဝၢဖၠၣ်ဖုထီၣ်ဒီး တဝၢဖၠၣ်ဒံၣ်က့ၤနုာ်န့ၣ် အဝဲသ့ၣ်ကွၢ်လီၤသးမဲာ်လီၤဒုန့ၣ် အဝဲသ့ၣ်တယာ်ဘၣ်လံယၤဒီး, ဖဲန့ၣ်တဝၢဖၠၣ်ဒံၣ်က့ၤနုာ်န့ၣ် တဲဝဲဒၣ်တဝၢဖၠၣ်ဖုထီၣ်လၢ သဝီသးပှၢ်တအဲၣ်ဒိးဒုးသ့ၣ်ညါဝဲဘၣ်. သဝီသးပှၢ်န့ၣ် အပာ်ခူသူၣ်တၢ်တခါခါယၤဒီးနီၤ. မ့မ့ၢ်လၢတဝၢဖၠၣ်ဖုထီၣ်ဒုန့ၣ် တဲက့ၤတဝၢဖၠၣ်ဒံၣ်က့ၤနုာ်လၢ အမ့ၢ်တတဲပျးဝဲဘၣ်, အမ့ၢ်အိၣ်ကကါအံၤဟီဒုန့ၣ် ပမ့ၢ်တသ့ၣ်ညါဘၣ်တၢ်မ့ၢ်တၢ်တီတၢ်ခီၣ်ထံးခီၣ်ဘိဘၣ်န့ၣ် ပမၤဘၣ်ကီနီၤ, တၢ်အံၤတၢ်ကီယၤဒီးနီၤ. သနာ်က့သ့ၣ်နမၤတဘၣ်ဘၣ်, ဖဲတၢ်သ့တၢ်ဘၣ်အိၣ်ဒီးပှၤသမျးန့ၣ် ပကမၤစၢၤလၢအဂ့ၤကတၢၢ်လီၤယၤဒီး, အဝဲသ့ၣ်ခံဂၤတဲလိာ်သးဒ်န့ၣ်ဘျီဒုန့ၣ် ဟဲထီၣ်လၢသဝီသးပှၢ်ဟံၣ်ပူၤဒီး, မ့မ့ၢ်လၢသဝီသးပှၢ်ဟီဒုန့ၣ်, အီ သရၣ်ဖိသ့ၣ်ဧၢ, အံၤထံချီနီၤ, အံၤကိၣ်ဖိနီၤ, ကွ့အ့ၣ်သ့ၣ်နၤသ့ၣ်, အိၣ်ခဲလၢာ်လီၤယၤဒီးနီၤ, တဘၣ်လိၣ်အါတိၢ်အါနၢ်တၢ်နီတမံၤတဂ့ၤနီၤ, သရၣ်ဖိသ့ၣ်ဧၢ, ပာ်ကၢ်သိးကစၢ်ဟံၣ် မ့ၢ်လိၣ်ဘၣ်တမံၤမံၤ တၢ်လိၣ်မ့ၢ်အိၣ်န့ၣ်တဲဟီနီၤ. သဝီသးပှၢ်န့ၣ် တူၢ်လိာ်ခီၣ်ဆၢဝဲဒၣ်သရၣ်ဖိခံဂၤအံၤလၢ တၢ်မဲာ်မုာ်နါဆၢဒီး ထံချီဖိမနၤဖိနီၤ ကွ့အ့ၣ်သ့ၣ်မနၤသ့ၣ်ယၤဒီးနီၤ. မ့မ့ၢ်လၢ အကဘၣ်မံအလီၢ်ဟီဒုန့ၣ် ဘၣ်မံဝဲဒၣ်ဖဲမ့ၤတၢၢ်ခိၣ်ဖယါက့ၣ်အမဲာ်ညါ သၣ်လၣ်ပူၤန့ၣ်လီၤနီၤ. စးထီၣ်ဖဲန့ၣ် တဝၢဖၠၣ်ဖုထီၣ်ဒီးတဝၢဖၠၣ်ဒံၣ်က့ၤနုာ်ခံဂၤအံၤန့ၣ်နီၤ, အဝဲသ့ၣ် စးထီၣ်ဆ့ၣ်နီၤစံာ်တယါ မ့ၢ်ဘျီဒုန့ၣ် နးဖဲ တုၤလီၤလၢမုၢ်နၤခီဖးဖီမုၢ်ဘျီဒုန့ၣ် အဝဲသ့ၣ်ခံဂၤ ဂဲၤဆၢထၢၣ်ဒီး ရိးထီၣ်ဝဲဒၣ်တၢ်ထုကဖၣ်သးကမဲာ်သးကမီၤဘျီဒုန့ၣ် စံၣ်လီၤလၢသဝီသးပှၢ်ဟံၣ်ဖီလာ်ဒီး ပျၢ်လီၤဝဲဒၣ် ပှၤဒီးစၢ်မ့ၢ်နီၤ. မ့မ့ၢ်လၢသဝီဖၠၣ်ဖုထီၣ်ဟီဒုန့ၣ် ပျၢ်လီၤဝဲဒၣ်အပှၤတဘ့ၣ်, မ့မ့ၢ်လၢ တဝၢဖၠၣ်ဒံၣ်က့ၤနုာ်ဟီဒုန့ၣ် ပျၢ်လီၤဝဲဒၣ်အစၢ်တဘ့ၣ်. ပှၤဒီးစၢ်ခံဘ့ၣ်အံၤန့ၣ်နီၤ, တမ့ၢ်ပှၤဒီးစၢ်မုၢ်ဆ့ၣ်ဂီၤဟါဘၣ်. နီၢ်သိး စူညါသးလီၤပှၤန့ၣ်, စၢ်နၤအံၤသ့ၣ်န့ၣ် ကလဲၣ်ထဲသိးဒီးစူညါသးလီၤ. လၢပှၤဒီးစၢ်တဘ့ၣ်အံၤအလိၤန့ၣ်နီၤ, အိၣ်ဝဲဒၣ်ဒီးတၢ်အူတၢ်ပီတၢ်စိတၢ်ကမီၤလၢလၢပှဲၤပှဲၤလီၤယၤဒီး ဖဲန့ၣ်နီၤ, တဝၢဖၠၣ်ဖုထီၣ်န့ၣ် ပျၢ်လီၤအပှၤ, တဝၢဖၠၣ်ဒံၣ်က့ၤနုာ်န့ၣ် ပျၢ်လီၤအစၢ်ဘျီဒုန့ၣ်နီၤ, အပှၤဒီးအစၢ်ခံဘ့ၣ်န့ၣ် ဟးဝဲဒၣ်လၢ ဟးယူၤဝဲဒၣ်လၢ သဝီဟံၣ်တဖျၢၣ်ဘၣ်တဖျၢၣ်ယၤဒီးနီၤ. ဖဲန့ၣ် တဝၢဖၠၣ်ဖုထီၣ်ဒီး တဝၢဖၠၣ်ဒံၣ်က့ၤနုာ်န့ၣ် အဝဲသ့ၣ်ဘၣ်လူၤပိာ်ဝဲဒၣ် စၢ်ဒီးပှၤအခံယၤဒီးနီၤ. စၢ်ဒီးပှၤခံဘ့ၣ်အံၤန့ၣ် အယူၤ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 ဘျီဒုန့ၣ်နီၤ, လဲၤယူၤလၢသဝီခၢၣ်သးတတီၤနီၤ. လဲၤယူၤလၢသဝီခၢၣ်သးတတီၤဝံၤဘျီဒုန့ၣ် စၢ်ဒီးပှၤခံဘ့ၣ်အံၤန့ၣ် လဲၤအိၣ်ပတုာ်ဝဲဒၣ်လၢ ပှၤဟံၣ်ကရၢၢ်တဖျၢၣ်အမဲာ်ညါ. မ့ၢ်ဝံၤဘျီဒုန့ၣ်နီၤ အဝဲသ့ၣ်လဲၤလူၤပိာ်ဝဲဒၣ်စၢ်အခံန့ၣ်, စၢ်ဒီးပှၤအခံန့ၣ် စၢ်ဒီးပှၤခံဘ့ၣ်အံၤန့ၣ် လဲၤယူၤထီၣ်ဝဲဒၣ်လၢပှၤဟံၣ်တဖျၢၣ်အခိၣ်ဒိးမးနီၤ. ဖဲန့ၣ် တဝၢဖၠၣ်ဖုထီၣ်ဒီးတဝၢဖၠၣ်ဒံၣ်က့ၤနုာ်န့ၣ် ကျၢၢ်ကျးလီၤအခိၣ်ကျဲကျဲကျဲ. မ့ၢ်ဝံၤဘျီဒုန့ၣ်နီၤ အစၢ်ဒီးအပှၤခံဘ့ၣ်အံၤန့ၣ် လဲၤယူၤကဒီးဝဲဒၣ် လၢသဝီခိၣ်ထီၣ်တကပၤ. အဝဲသ့ၣ်လဲၤပိာ်ဝဲဒၣ်စၢ်ဒီးပှၤခံဘ့ၣ်အခံန့ၣ် လဲၤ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 ယူၤလီၤဒုန့ၣ် ဖဲသဝီခိၣ်ထီၣ် တီၤကပိာ်ကပၤတခွ့တခီၣ်တၢ်မဲာ်ညါသဝီချၢန့ၣ် အိၣ်ထဲတၢ်သဝံတၢ်အခုၣ်အသူလဲၤလဲၤလီၤနီၤ. အဝဲန့ၣ်ဟီဒုန့ၣ် အဝဲသ့ၣ်ခံဂၤလီၤ အဝဲသ့ၣ်ထံၣ်မးနီၤ. မ့ၢ်ပှၤသဝီဖိသ့ၣ်ဒု တထံၣ်ဘၣ် ကွၢ်တဖျါဘၣ်ယၤဒီး ပှၤဒီးစၢ်ခံဘ့ၣ်အံၤန့ၣ် လဲၤအိၣ်ပတုာ်ဖဲန့ၣ်တကၠိၢ်ဘျီဒုန့ၣ် သ့ၣ်ညါဝဲဒၣ်လံနီၤ. ဖဲသဝီခိၣ်ထီၣ်သ့ၣ်တဖၣ်ပၣ် အိၣ်ထဲတၢ်တဂ့ၤတၢ်တဝါ တၢ်မုၢ်ဃၢ် တၢ်ဝံတၢ်ကလၤ တၢ်သဟီၣ်လၢလီၤပျံၤလီၤဖုးလဲၤလဲၤလီၤယၤဒီးနီၤ. တၢ်သဝံသ့ၣ်တဖၣ် လၢအလီၤပျံၤလီၤဖုးလီၤသးဘၣ်အၢလဲၤလဲၤလီၤ. မ့ၢ်ဝံၤလီၤဒုန့ၣ် အပှၤဒီးအစၢ်ခံဘ့ၣ်အံၤန့ၣ် လဲၤကဒီးလၢတၢ်သွၣ်ခိၣ် လဲၤတုၤလၢတၢ်သွၣ်ခိၣ်ဘျီဒုန့ၣ် လၢတၢ်သွၣ်ခိၣ်ပူၤန့ၣ် အိၣ်ထဲတၢ်သဝံသူသူ တၢ်ဒုးကလၤ တၢ်လီၤပျံၤလီၤဖုးလဲၤလဲၤက့လီၤ. ဖဲန့ၣ် အပှၤဒီးအစှၤခံဘ့ၣ်အံၤန့ၣ် တလဲၤတက့ၤလၢၤနီတကၠိၢ်လၢၤဘၣ်. အိၣ်ပတုာ်ဖဲန့ၣ် တလိၣ်အလီၢ်လီၢ်အဃိသတးန့ၣ်နီၤ အဝဲသ့ၣ် ထုကဖၣ်သးကမဲာ်သးကမီၤတၢ်ဘျီဒုဒီး ကိးက့ၤဝဲဒၣ်အပှၤဒီးအစှၤခံဘ့ၣ်ဘျီဒုန့ၣ်နီၤ အပှၤဒီးအစှၤခံဘ့ၣ်န့ၣ် လီၤဂာ်ဒ်သိးဒီး အကနၣ်ပှၤကညီကလုၢ်သ့မးလီၤ. အတၢ်ဟးက့ၤယူၤဘျီဒုန့ၣ်နီၤ ဟးက့ၤဖုလီၤလၢအစုညါသးလိၤဃဲဒီး တဝၢ်ဖၠၣ်ဖိဖုထီၣ်အီၤဒုန့ၣ်နီၤ သဘံၣ်ထီၣ်က့ၤအပှၤလီၤဒုဒီး ဆွံလီၤက့ၤလၢထၢၣ်ပူၤန့ၣ်လီၤ. တဝၢ်ဖၠၣ်ဖိဒ်က့ၤနုာ်နၤအံၤသ့ၣ်န့ၣ်နီၤ ဟံးန့ၢ်က့ၤဝဲဒၣ်အစှၤတဘ့ၣ်ဘျီဒုန့ၣ် ဆွံလီၤက့ၤဝဲဒၣ်လၢအထၢၣ်ပူၤန့ၣ်လီၤ. ဖဲန့ၣ်နီၤ ဒီသကိးခံဂၤ ကွၢ်လီၤသးမဲာ်ဘျီဒုန့ၣ် တၢ်အံၤ တမ့ၢ်တၢ်ညီမုၢ် သဝီတဖျၢၣ်အံၤ သဝီကစၢ်မးတအိၣ်လၢၤဘၣ်န့ၣ် ဖးလီၤဆီညါ. ပဟးသဝီဘၣ်ကိးဖျၢၣ်ဖျၢၣ်န့ၣ် တၢ်ကီတၢ်ခဲမ့ၢ်ဘၣ်ထဲလဲၣ်ထဲလဲၣ်သနာ်က့သ့ၣ်န့ၣ် သဝီအကစူၤကစၢ်သ့ၣ်န့ၣ် အိၣ်ဒံးဒီး အခါအံၤ တထံၣ်လၢၤသဝီကစူၤကစၢ် သဝီအနၢၣ်ထံး သဝီအခိၣ်ထီၣ်သ့ၣ် သဝီခံလီၤသ့ၣ်န့ၣ် အိၣ်ထဲတၢ်သဝံလၢတဂ့ၤတဝါဘၣ် အိၣ်ထဲ တၢ်မုၢ်ဃၢ်တၢ်ဝံတၢ်ကလၤလဲလဲလီၤမုၢ်တၢ်အံၤ. တဝၢ်ဖၠၣ်ဒ်က့ၤနုာ်န့ၣ် တဝၢ်ဖၠၣ်ဖုထီၣ် မ့ၢ်တုၤကဒီးလၢ လါသံအနၤန့ၣ် ပှၤဟံၣ်ဖိဃီဖိတဒူၣ်အကျါ တဂၤန့ၣ် ကဘၣ်သံတမ့ၢ်ဧါ. နစှၤဒီးယပှၤ လဲၤအိၣ်ပတုာ်လၢအဟံၣ်ကရၢၢ် လဲၤအိၣ်ပတုာ်လၢအဟံၣ်ခိၣ်ဒိးဘျီဒုန့ၣ် မ့ၢ်တုၤဃီၤလၢလါသံအနၤန့ၣ် ဖဲပှၤဟံၣ်တဖျၢၣ်န့ၣ်ပူၤန့ၣ် ပှၤကဘၣ်သံတဂၤဂၤဒုလီၤတံၢ်လံ. သနာ်က့သ့ၣ်န့ၣ် ဖဲတၢ်သ့တၢ်ဘၣ်အိၣ်ဒီးပှၤသမျးဒု ပကဘၣ်မၤစၢၤဒၣ်ဟီ. ပှၤသးသမူဒီတဖျၢၣ်ညါဒု ပမၤစၢၤဂ့ၤလီၤတမ့ၢ်ဧါ. ဖဲန့ၣ် အဝဲသ့ၣ်ဒီသကိးခံဂၤ ကျၢၢ်ကျးလီၤခိၣ်ဒီး က့ၤဝဲဒၣ်လၢသဝီသးပှၢ်အဟံၣ်န့ၣ်လီၤ. တုၤလၢမုၢ်ဝါထီၣ်ဘျီဒုန့ၣ် သဝၢ်ဖၠၣ်ဖုထီၣ်ဒီးသဝၢ်ဖၠၣ်ဒ်က့ၤနုာ်န့ၣ် တဲသကိးတၢ်ဒီးသဝီသးပှၢ်ယၤဒီး သဝီသးပှၢ်ဧၢ, မ့ၢ်တုၤဃီၤလၢလါသံအနၤန့ၣ် ကဘၣ်ဝဲဒၣ် လၢသဝီခၢၣ်သး ဟံၣ်ဖးဒိၣ်တဖျၢၣ်န့ၣ်လီၤ. ဟါ, မ့ၢ်ဧါသရၣ်ဖိသ့ၣ်, ဟံၣ်ဖးဒိၣ်တဖျၢၣ်ဃီဖဲ အကရၢၢ်ဖးလဲၢ်တဖျၢၣ်န့ၣ်ဧါသရၣ်. မ့ၢ်, ဟံၣ်တဖျၢၣ်န့ၣ်လီၤ. ဟံၣ်တဖျၢၣ်န့ၣ် မ့ၢ်က့မတၤတဂၤဟံၣ်လဲၣ်နီၤ သဝီသးပှၢ်. ဟါ, ဟံၣ်တဖျၢၣ်န့ၣ် အကဲယပုၢ်ဟံၣ်လီၤ. အိ, ယပုၢ်ဖိသးဟံၣ်လီၤတၢ်န့ၣ်. အိ, သဝီသးပှၢ်အပုၢ်ဟံၣ်လီၤဧါ. မ့ၢ်သရၣ်, သရၣ်သ့ၣ်ဧၢ, ပကဘၣ်မၤဒ်လဲၣ်, ဟါ, မၤစၢၤတန့ၢ်လၢၤယၤ, မၤစၢၤတသ့လၢၤယၤ, ဒ်သိးဒီး လါသံနၤမ့ၢ်တုၤဃီၤန့ၣ် ဒ်သိးဒီး ယပုၢ်ဖိသး သုတသံတဂ့ၤအဂီၢ်န့ၣ် မၤစၢၤတန့ၢ်လၢၤယၤသရၣ်. တဘၣ်လိၣ်ကိၢ်တဂ့ၤသးပှၢ်, ဖဲတၢ်သ့တၢ်ဘၣ်အိၣ်ဒီးပှၤသမျးန့ၣ် ပကမၤစၢၤလၢအဂ့ၤကတၢၢ်လီၤ. သနာ်က့သ့ၣ်န့ၣ် တၢ်ဂ့ၢ်ဝဲအံၤ တဘၣ်ဒုးသ့ၣ်ညါပှၤသဝီဖိနီတဂၤတဂ့ၤ. ပှၤသဝီဖိသ့ၣ်မ့ၢ်သ့ၣ်ညါဘၣ်ဖုးန့ၣ် ခဲကီး တဂၤတၢ်ကတိၤတဂၤနၢ်ဟူဘျီဒုန့ၣ် ကဟူထီၣ်သၣ်လီၤလၢသဝီဒီတဖျၢၣ်ပူၤဘျီဒု, ခဲကီးပမ့ၢ်ဘၣ်မၤတၢ်ခဲကီးန့ၣ် ပမ့ၢ်ဘၣ်ရဲၣ်လီၤကျဲၤလီၤ ဘၣ်ဃးဒီးတၢ်အူတၢ်ပီ သ့ၣ်မနုၤသ့ၣ်န့ၣ် ကကဲထီၣ်ဘၣ်ဖုးတၢ်နီၤတၢ်ဘျးတၢ်တံာ်တာ်အဃိသတးန့ၣ် ဝံသးစူၤ တၢ်ဂ့ၢ်ဝဲအံၤန့ၣ် တဘၣ်ဒုးသ့ၣ်ညါပှၤသဝီဖိတဂ့ၤယါဒီးနီၤ. သဝီဖၠၣ်န့ၣ် တဲဝဲဒၣ် သဝီသးပှၢ်ဒ်န့ၣ်, သဝီသးပှၢ်နၤအံၤသ့ၣ်န့ၣ် လီၤတံၢ်လီၤယါဒီးနီၤ, တၢ်ဂ့ၢ်ဝဲအံၤန့ၣ် တဘၣ်ဟူထီၣ်သၣ်လီၤလၢပှၤဒူဖိသဝီဖိ အနၢ်ပူၤနီတစဲးဘၣ်ယါဒီး တုၤလီၤလၢလါသံအနးဘျီဒုန့ၣ် အတံၤဖိသၣ်တဂၤ နုာ်လီၤမံဒီးအမါလၢလီၢ်မံပူၤလံ. ဖဲန့ၣ်ဆၢကတီၢ်န့ၣ် တၢ်ဟဲဒိတကျိးပဲတြီသီၣ် ကျီကျီကျီ, ကျီကျီကျီ, ပုၢ်ဒ့, ဖိသၣ်, ဖိသၣ်, ယၤ, ယၤနကၠီဧါ. မ့မ့ၢ်လၢအမါဟီဒုန့ၣ် တဲအီၤလၢ မုၢ်နၤတၢ်ခံး ပှၤပိာ်မုၣ်တကွၢ်မုာ်ယၤအံၤ, နကၠီကဟဲကိးတၢ်ဒီးကလဲၣ်. အကလုၢ်ဒုးသီၣ်လီၤဂာ်ယကၠီကလုၢ်လီၤ. ဖိသၣ်, ဖိသၣ်, အိးထီၣ်ပဲတြီဟီသု. ဖဲန့ၣ်နီၤ, အတံၤဖိသၣ်န့ၣ် ဂဲၤဆၢထၢၣ်လီၤဒုဒီး လဲၤအိးထီၣ်ဝဲဒၣ်ဟံၣ်မဲာ်ညါပဲတြီန့ၣ်ယါဒီးနီၤ, တုၤလၢအအိးထီၣ်ပဲတြီ ဟံၣ်မဲာ်ညါပဲတြီတထံၣ်ဃီန့ၣ်, အဝဲတထံၣ်ပှၤနီတဂၤယ့ၢ်ဘၣ်. အကလုၢ်ကိးတၢ်သီၣ်ဒုးသီၣ်လီၤဂာ် သဝီသးပှၢ်အကၠီအကလုၢ်လီၤမးနီၤ. ဖဲန့ၣ်နီၤ လၢအအိးထီၣ်ဟံၣ်မဲာ်ညါပဲတြီတထံၣ်ဃီန့ၣ်, ကလံၤချံၣ်သ့ၣ်တဖၣ်န့ၣ် ဟဲနုာ်လီၤလၢအဟံၣ်ပူၤဒီး ကလံၤသ့ၣ်တဖၣ်န့ၣ် အူဘၣ်အီၤဟူတထံၣ်ဃီန့ၣ်နီၤ, တံၤဖိသၣ်တဂၤ မ့ၢ်အကိာ်ယူၢ်ဘိကိၢ်အူဧါနီၤ, အသးနါပှၢ်ကိၢ်အူဟီဧါ. ဟ့, ယသူၣ်ကိၢ်အူ ယသးကိၢ်အူဒၣ်ဒုး, ယမါဧၢ, ဘျၢန့ၢ်ယၤထံမ့ၢ်ချ့, ယဘၣ်သးအီထံ, ယသးကိၢ်အူယကသံလီၤ. လၢတဖျးမဲာ်တီၢ်ပူၤန့ၣ်နီၤ, အတံၤဖိသၣ်တဂၤ အမဲာ်သၣ်န့ၣ်လိၤဃီၤလၢမဲာ်ကလးဘျီဒုဒီး, တံၤဖိသၣ်န့ၣ်နီၤ အထံၣ်လီၤအမဲာ်သၣ်လၢမဲာ်ကလးပူၤန့ၣ်လီၤ. မ့ၢ်ဝဲလဲၣ်နီၤ, အမဲာ်သၣ်တဘ့ၣ်န့ၣ် ဟဲကဖိလံၣ်ကဖိလိၣ်ထီၣ်ဒ်သိးဒီး ပှၤမဲာ်သၣ်ဘၣ်ဒီးထံချီဒီးသိသ့ၣ်မးနီၤ, န့ၣ်ဘျီဒုန့ၣ် ဟဲပိၢ်ပြံၤထီၣ်, ဟ့, ဟ့, ယမဲာ်သၣ်ဘၣ်မနုၤဒုလဲၣ်. ဖဲန့ၣ် သူၣ်ကိၢ်အူသးကိၢ်အူ ဃ့အီထံလိၤကိၢ်လိၤကိၢ်လၤလီၤဒုန့ၣ်, တံၤဖိသၣ်န့ၣ် ဘှီလီၤညါဒီးအသွံၣ်န့ၣ်ဟီကလးမးနီၤ, ဖဲတၢ်မဲာ်ညါဖဲသၣ်လၣ်ပူၤတပဲၢ်တပၢ်န့ၣ် ဖဲန့ၣ်နီၤ တံၤဖိသၣ်ဒုးသ့ၣ်ညါလီၤသးလံ, ယၤဒုး တၢ်တနၤညါအံၤ ဘၣ်လၢယကလဲၤလီၤမုၢ်, တၢ်လီၢ်ဃၢၤ တနၤညါအံၤ ပှၤဘၣ်သံန့ၣ် ယၤလီၤမုၢ်နီၤ, လါသံအနၤတနၤညါအံၤဒုးယၤလီၤယၤဒီး ကဘၣ်သံလီၤ. ဖဲန့ၣ်နီၤ မ့မ့ၢ်လၢ တံၤဖိသၣ်အမါဟီဒုန့ၣ် ထံၣ်တံၤဖိသၣ်အမဲာ်သၣ်ဟဲကဖိထီၣ်ဒ်သိးဒီး ပှၤဘၣ်ဒီးမ့ၣ်အူ ပှၤဘၣ်ဒီးသိဘျီဒုန့ၣ်နီၤ, အဝဲထံၣ်တၢ်သ့ၣ်တဖၣ်အံၤဘျီဒုန့ၣ် အပျံၤတၢ်ဒိၣ်တလၢဒီး လီၤဃံၤဒီးသးပ့ၤနီၣ်အသးန့ၣ်လီၤ. ဖဲန့ၣ်နီၤ သဝီဖၠၣ်ဖုထီၣ်တဖိကရီကဒးလဲၤထီၣ်လၢ တံၤဖိသၣ်အဟံၣ်ဘျီဒုန့ၣ်, တံၤဖိသၣ် ဘံၣ်ဃာ်မဲာ် ဘံၣ်ဃာ်မဲာ် မ့ၢ်ချ့တထံၣ်အီၤ. တံၤဖိသၣ်န့ၣ် ဘံၣ်လီၤမဲာ်ဘျီဒုန့ၣ်နီၤ, ဖဲန့ၣ် သဝီဖၠၣ်န့ၣ်နီၤ လူဒီးဝဲဒၣ်တံၤဖိသၣ်အလိၤဒီးထံအူတခွးန့ၣ်လီၤ. လူလီၤထံအူတခွးဘျီဒုန့ၣ် တံၤဖိသၣ်န့ၣ် တနီၤနီၤတရဲၣ်ရဲၣ်ထီၣ်ဒ်သိးဒီး ထီၣ်ကလဲၤဘၣ်ဒီးအံသၣ်န့ၣ်ယါဒီးနီၤ ဂဲၤပျုၢ်ဂဲၤစးဘျီဒုန့ၣ်, ဖဲန့ၣ်နီၤ သဝီဖၠၣ်ဖုထီၣ်န့ၣ် ဒဲလီၤဝဲဒၣ် တံၤဖိသၣ်အခိၣ်သၣ်ဃံဒီးစုညါသးဘျီဒုန့ၣ် ရိးထီၣ်တၢ်ထုကဖၣ်သးကမဲာ်သးကမီၤဘျီဒုန့ၣ် ဒုးလ့ၤထီၣ်ဃာ်တံၤဖိသၣ်အကိာ်ဘိဒီး လုၢ်အူတပျံၤန့ၣ်လီၤ. ဖဲန့ၣ်မးဒီးတံၤဖိသၣ်န့ၣ်နီၤ အတၢ်ကိၢ်ညၣ်လီၤ အတၢ်လီၤကဆှၣ်ဂ့ၤန့ၣ်လီၤ. အမဲာ်သၣ်ကဖိလိထီၣ်သ့ၣ်တဖၣ်အံၤနၤအံၤသ့ၣ်န့ၣ် အတၢ်တအိၣ်နီတမံၤလၢၤဘၣ်နီၤ, အတၢ်ဘျါဝံၤတထံၣ်ဃီန့ၣ်လီၤ. ဖဲန့ၣ်နီၤ တံၤဖိသၣ်န့ၣ် ဘါလီၤဝဲဒၣ်သရၣ်တထံၣ်န့ၣ်, သရၣ်ဧၢနီၤ ယမိၢ်ယပၢ်ဟ့ၣ်လီၤယၤသးသမူဒုတအိၣ်လၢၤဘၣ်, အခါအံၤအိၣ်ဂ့ၤသရၣ်ဟ့ၣ်လီၤယသးသမူလီၤယၤဒီးနီၤ. ဖဲန့ၣ်သရၣ်ဟီဒုန့ၣ်တဲအီၤ, သဝီဖၠၣ်ဖုထီၣ်ဟီဒုန့ၣ်တဲအီၤ, ကံၣ်လီၤ ဟးလီၤဝံၤလၢဟံၣ်ပူၤမ့ၢ်ချ့ အိၣ်လၢဟံၣ်ပူၤနီတဂၤတဂ့ၤ. သဝီဖၠၣ်ဒ်က့ၤနုာ်နၤအံၤသ့ၣ်န့ၣ်, ကဲကဲကဲ ဟဲကံၣ်လီၤလၢ ဟဲကံၣ်လီၤလၢ ယအိၣ်လၢအံၤနီၤ. အဝဲကၠီၤဃာ်ဒီးထံအူတခွးလီၤဒုန့ၣ် ပှၤလၢအိၣ်လၢဟံၣ်ပူၤဘျီဒုန့ၣ် ပှၤဘၣ်ကၠီၤလီၤပၠးဒီး တံၤဖိသၣ်အမါန့ၣ်မးနီၤ. ဖဲန့ၣ် သဝီဖၠၣ်ဒ်က့ၤနုာ်န့ၣ် လူဒီးဝဲဒၣ် တံၤဖိသၣ်အမါဒီး ထံအူမးဒီး တံၤဖိသၣ်အမါန့ၣ် နီၣ်ထီၣ်က့ၤသးဒီး, ဟါ, ယဝၤမး ယဝၤဖိသၣ်မး, နဝၤဖိသၣ်အိၣ်ဖဲနကပၤအံၤလီၤ. အီ, ဝၤဧၢ, ဖဲမုၢ်ကၢၢ်န့ၣ် မ့ၢ်ယမံမီၢ်ထီၣ်မ့ၢ်အနီၢ်ကီၢ်လဲၣ်. အနီၢ်ကီၢ်လီၤ, အနီၢ်ကီၢ်လီၤယၤဒီးနီၤ, ခီဖျိလၢသရၣ်ခံဂၤအံၤ အမၤစၢၤယၤအဃိသတးန့ၣ် ယတၢ်ဆူးတၢ်ဆါသ့ၣ်တဖၣ်အံၤန့ၣ် အဘျါန့ၢ်ယၤသတူၢ်ကလာ်လီၤ. သရၣ်ဒူၣ်အံၤဖျဲးရၤလံနီၤ, ညါဘီလီၤဒီး သရၣ်ဒူၣ်အံၤလီၤယူးယီၣ်ပာ်ကဲဒၣ်ဒုနီၤ, အဝဲအသ့ၣ်ဝဲအနီၢ်ကစၢ်ဒီးအတၢ်သ့တၢ်ဘၣ်သ့ၣ်တဖၣ်အံၤန့ၣ် တလဲၤလီၤသးနီတစဲးမုၢ်နီၤ. ညါဘီနၤအံၤသ့ၣ်န့ၣ် တၢ်ကူၣ်ဘၣ်ကူၣ်သ့, တၢ်သ့တၢ်ဘၣ်သ့ၣ်တဖၣ်အံၤ အစိကမီၤဖးထီပတီၢ်ဖးထီညါမုၢ်နီၤ. ကဲ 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 ကဲ, ဟးထီၣ်လၢတၢ်ချၢခဲလၢာ်, ပှၤလၢအိၣ်လၢဟံၣ်ပူၤသ့ၣ်တဖၣ်န့ၣ်နီၤ, စံၣ်လီၤလၢတၢ်ဖီလာ်တုၤတထံၣ်ဃီဘျီဒုန့ၣ်, မ့မ့ၢ်လၢ သရၣ်ဖုထီၣ်ဒီးသရၣ်ဒံက့ၤနုာ်ခံဂၤအံၤဟီဒုန့ၣ်နီၤ, အဝဲသ့ၣ်ထုးထီၣ်ဝဲဒၣ်အစှၤဒီးအပှၤမ့ၢ်နီၤ, တၢ်အူတၢ်ပီသ့ၣ်တဖၣ်အံၤလီၤဒုးန့ၣ် အဝဲသ့ၣ်ထုကဖၣ်သၣ်ကမဲာ်သၣ်ကမီၤတၢ်ဘျီဒုးန့ၣ် ကွံာ်နုာ်လီၤဝဲဒၣ်လၢဟံၣ်ပူၤန့ၣ်လီၤ. အစှၤဒီး အပှၤခံဘ့ၣ်အံၤန့ၣ် ဖီၣ်တံၢ်ဃာ်ဝဲဒၣ်တၢ်ဝံတၢ်ကလၤလၢဟံၣ်ပူၤသ့ၣ်တဖၣ်အံၤ လၢအဟဲနုာ်လီၤလၢဟံၣ်ပူၤသ့ၣ်တဖၣ်အံၤ ဒီးအပှၤဒီးအစှၤသ့ၣ်န့ၣ် ခဲလၢာ်ခဲဆ့န့ၣ်လီၤ. ခီပညီန့ၣ် စှၤအီၤဒီးဖီၣ်တံၢ်ဃာ်တၢ်ဝံတၢ်ကလၤသူသူသ့ၣ်တဖၣ်အံၤမ့ၢ်နီၤ. ပှၤနၤအံၤသ့ၣ်န့ၣ် လဲၤဖီၣ်ဝဲဒၣ် တၢ်ဝံတၢ်ကလၤသ့ၣ်တဖၣ်အံၤ ဒ်သိးဒီးပှၤကွံာ်အီၣ်ညၣ် ဒ်သိးပှၤကွံာ်လီၤပှၤန့ၣ်လီၤ. ပှၤဒီးစှၤခံဘ့ၣ်အံၤန့ၣ် ဖီၣ်ဃာ်ဝဲဒၣ်တၢ်ဝံတၢ်ကလၤသ့ၣ်တဖၣ်အံၤဘျီဒုးန့ၣ် ဖဲန့ၣ် သရၣ်ဖုထီၣ် ဒီးသရၣ်ဒံက့ၤနုာ်ခံဂၤအံၤန့ၣ် အဝဲသ့ၣ်ရိဝဲဒၣ်တၢ်ထုကဖၣ် ထုကဖၣ်သၣ်ကမဲာ်သၣ်ကမီၤတၢ်လီၤဒုးန့ၣ် အဝဲသ့ၣ်ဟံးန့ၢ်က့ၤ အစှၤဒီးအပှၤဘျီဒုးန့ၣ် သနာ်က့သ့ၣ်န့ၣ် တၢ်ဝံတၢ်ကလၤတၢ်သဝံအခုၣ်သူသူသ့ၣ်တဖၣ်အံၤန့ၣ် လီၤဂာ်ကၢ်သိးဒီးတၢ်ဖျီၣ်တံၢ်အီၤဒီးစှၤ တၢ်ဖျီၣ်တံၢ်အီၤဒီးပှၤန့ၣ်လီၤ. တၢ်ဝံတၢ်ကလၤသ့ၣ်တဖၣ်အံၤန့ၣ် ကိးပသူကိးပတီၤဝဲတထံၣ်န့ၣ် သီၣ်ထီၣ်တထံၣ်န့ၣ် လီၤသူၣ်တကဲးသးတကဲးဒီး လီၤပျံၤလီၤဖုးဒိၣ်မးန့ၣ်လီၤ. တုၤလၢတၢ်ဝံတၢ်ကလၤတၢ်သဝံတၢ်သဟီၣ်သ့ၣ်တဖၣ်အံၤ ကိးပသူကိးပတီၤထီၣ်ဘျီဒုးန့ၣ် ပှၤဒူဖိသဝီဖိသ့ၣ်နၤအံၤသ့ၣ်န့ၣ်နီၤ နၢ်ဟူတၢ်ကိးပသူသီၣ်လီၤဒုးန့ၣ် နၤနီၣ်ထီၣ်သးယၤနီၣ်ထီၣ်သးဘျီဒုးန့ၣ် နၤဟဲဃီၤယၤဟဲဃီၤဒီး ပှၤဒူဖိသဝီဖိကယဲၢ်မ့ၢ်အိၣ်န့ၣ် ဟဲတုၤဖှိၣ်ဝဲဒၣ်ဖဲသဝီသးပှၢ်အပုၢ်ထံဖိသၣ်အဟံၣ်န့ၣ်န့ၣ်လီၤ. မ့မ့ၢ်လၢဟံၣ်ဖးဒိၣ်တဖျၢၣ်အံၤပူၤဟီဒုးန့ၣ် တၢ်ဝံတၢ်ကလၤတၢ်သဝံတၢ်အခုၣ်သူသူသ့ၣ်တဖၣ်အံၤ လီၤဂာ်ကၢ်သိးဒီးတၢ်ကိၤတံၢ်တၢ်ဖျီၣ်တံၢ်ဃာ်အဝဲသ့ၣ်ဘျီဒုးန့ၣ် အဝဲသ့ၣ်ဂုာ်ကျဲးစၢးယူၤထီၣ်သး ခိၣ်သၣ်ဃံသ့ၣ်ဟဲဆီၣ်ထီၣ်သး ကၢ်သိးအဘျၢၣ်ထံးတၢ်ဒူၣ်ကပၤန့ၣ် ယူၤအသးလဲၤလၢ်နၤ. မ့မ့ၢ်လၢသဝီဖၠၣ်ဒံက့ၤနုာ်ဟီဒုးန့ၣ် ထုးထီၣ်ဝဲဒၣ် ဘုသးအူဒီးလုၢ်အူဘျီဒုးန့ၣ် ဟ့ၣ်လီၤဝဲဒၣ်ပှၤသဝီဖိဘျီဒုးန့ၣ် မၢလံၤထီၣ်လၢကိာ်ဘိလိၤကိးဂၤဒဲးပြး. ဖဲန့ၣ်ပှၤသဝီဖိသ့ၣ်နၤအံၤသ့ၣ်န့ၣ်နီၤ စုတနီၤခီၣ်တနီၤလၢတၢ်ပျံၤတၢ်ဖုးပူၤန့ၣ် တၢ်ထံၣ်ဘၣ်ဒီးမဲာ်လံနီၤ တၢ်ဝံတၢ်ကလၤသ့ၣ်တဖၣ်အံၤန့ၣ် ပှၤဖီၣ်တံၢ်ဃာ် သရၣ်သ့ၣ်ဖီၣ်တံၢ်ဃာ်န့ၢ်လံယၤဒီးနီၤ ကိးပသူကိးပတီၤညါန့ၣ်အံၤအံၤ လီၤပျံၤလီၤဖုးဒၣ်ဒုး. ဖဲန့ၣ်ပှၤဒူဖိသဝီဖိသ့ၣ်တဖၣ်န့ၣ် အံၤ သရၣ်ခံဂၤအံၤဒုး အံၤ သရၣ်ခံဂၤအံၤဖးဂ့ၤညါမ့ၢ်နီၤ တၢ်သ့တၢ်ဘၣ်ပတီၢ်ဖးထီညါနီၤ ဖီၣ်ဝဲဒၣ်တၢ်ဝံတၢ်ကလၤသ့ၣ်တဖၣ်အံၤန့ၢ်ပတီၢ်ဒုးတမ့ၢ် တၢ်သ့တၢ်ဘၣ်အစိကမီၤသ့ၣ်တဖၣ်အံၤတမ့ၢ်ကလီကလးဘၣ်ယၤဒီးနီၤ. ဖဲန့ၣ်ပှၤသဝီဖိသ့ၣ်န့ၣ် နၤဖျီၣ်ထီၣ်လုၢ်အူယၤဖျီၣ်ထီၣ်လုၢ်အူဝံၤကိးဂၤဒဲးလံဘျီဒုးန့ၣ် မ့မ့ၢ်လၢသရၣ် ဒံက့ၤနုာ်န့ၣ် တဲဝဲဒၣ် ကဲ လုၢ်အူဖးထီတဘိအံၤဟီဒုးန့ၣ် ကၢၢ်လီၤဝးဝးလၢဟံၣ်တဖျၢၣ်အံၤ အကရၢၢ်န့ၣ်မ့ၢ်နီၤ ကၢၢ်ဝးဝးန့ၣ် ဘံတံၢ်ဝးဝးဒုးလီၤဟိနီတစဲးတဂ့ၤနီၤ. ဖဲန့ၣ်နီၤ ကၢ်သိးဒီး သဝီဖၠၣ်ဒံက့ၤနုာ်မၢအသိးန့ၣ်နီၤ ဖဲန့ၣ်ပှၤဒူဖိသဝီဖိသ့ၣ် ကၢၢ်လီၤဝဲဒၣ်လုၢ်အူသ့ၣ်တဖၣ်အံၤလၢဝးဝးဟံၣ်ဖးဒိၣ်တဖျၢၣ်ယၤဒီးနီၤ. မ့ၢ်ဘျီဒုးန့ၣ် မ့မ့ၢ်လၢသဝီဖၠၣ်ဖုထီၣ်ဟီဒုးန့ၣ် ထုးထီၣ်ဝဲဒၣ် တပၢၤဟီၣ်ခိၣ်တဖျၢၣ်မ့ၢ်နီၤ တပၢၤဟီၣ်ခိၣ်န့ၣ် လၢအအိၣ်လၢသဝီသးပှၢ်အဟံၣ်ခါန့ၣ်လံ အမၢသဝီသးပှၢ်ကျဲၤန့ၢ်အီၤတပၢၤဟီၣ်ခိၣ်တဖျၢၣ် ဘျီဒုးန့ၣ် အဝဲသ့ၣ် ရိဝဲဒၣ်တၢ်ထုကဖၣ်သၣ်ကမဲာ်သၣ်ကမီၤဘျီဒုးန့ၣ် ဆွံလီၤဃာ်ဝဲဒၣ်တၢ်စိတၢ်ကမီၤ အပှၤဒီးအစှၤသ့ၣ်တဖၣ်အံၤလၢတပၢၤဟီၣ်ခိၣ်တဖျၢၣ်အံၤပူၤမ့ၢ်နီၤ ဒ်သိးဒီး ကဖီၣ်ဝဲဒၣ်တၢ်ဝံတၢ်ကလၤတၢ်မုၢ်ဃၢ်သ့ၣ်တဖၣ်န့ၣ်လီၤ. ဖဲန့ၣ် သဝီဖၠၣ်ဖုထီၣ်န့ၣ် ထုးထီၣ်ဝဲဒၣ် တပၢၤဟီၣ်ခိၣ်တဖျၢၣ်အံၤဘျီဒုးန့ၣ် ဃၣ်ဂီၤဝဲဒၣ်တပၢၤဟီၣ်ခိၣ်တဖျၢၣ်အံၤအခိၣ်လၢ တၢ်ဝံတၢ်ကလၤသူသူသ့ၣ်တဖၣ်အံၤအအိၣ်တကပၤလီၤဒုးန့ၣ် ဖဲန့ၣ်တၢ်ဝံတၢ်ကလၤန့ၣ် ဟီၣ်ထီၣ်နၤဧၢ, လီၤလီၤဆီဆီနၤ ဟီၣ်ညါန့ၣ်သီၣ်ညါ လၢပိာ်မုၣ်ကလုၢ်မ့ၢ်နီၤ. ဝံသးစူၤ သရၣ်ဖိသ့ၣ်ဧၢ, ဝံသးစူၤ ဖီၣ်ယၤတဂ့ၤ, ဒုးတံၢ်ဃာ်ယၤဒံးတဂ့ၤ ဝံသးစူၤ. တုၤလၢသဝီဖၠၣ်ခံဂၤ နၢ်ဟူဝဲဒၣ် တၢ်ဝံတၢ်ကလၤဟီၣ်သီၣ်ဒီးဃ့ကညးဝဲသ့ၣ်ဘျီဒုးန့ၣ်နီၤ, အဝဲသ့ၣ်နၤအံၤသ့ၣ်န့ၣ် ကၠီၣ်ထံသးဘျီဒုးန့ၣ် ကနၣ်ထံတၢ်က့ၤယၤဒီး မ့ၢ်ကစဲးတဲမနုၤဒုးလဲၣ်ယၤဒီးနီၤ. သရၣ်ဖုထီၣ်န့ၣ် တစဲးဒီဝဲဒၣ်တပၢၤဟီၣ်ခိၣ်တဖျၢၣ်အံၤအခိၣ်လၢ တၢ်ဝံတၢ်ကလၤသ့ၣ်တဖၣ်အိၣ်လၢၤဘၣ်ဒီး ကၠီၤဃာ်က့ၤဝဲဒၣ်ကန့ၣ်န့ၣ်လီၤ. သဝီဖၠၣ်ဖုထီၣ်န့ၣ် တဲထီၣ်ဝဲဒၣ်လၢ ကဲ တၢ်ဝံတၢ်နါ တဲယၤတထံၣ်ဧါ, ဘၣ်မနုၤဃိလၢနသု ဘၣ်ဟဲမၤသံပှၤသဝီဖိဖဲအံၤလဲၣ်. မ့ၢ်တုၤဃီၤလၢလါသံအနၤန့ၣ် ဘၣ်မနုၤဃိလၢနသုဘၣ်ဟဲထဲးထီၣ်ပှၤသဝီဖိသ့ၣ်တဖၣ်အံၤအသးသမူလဲၣ်. တဲယၤနီတထံၣ်ဧါ. တုၤလၢသရၣ်ဖုထီၣ်စးယါန့ၣ်ဘျီဒုန့ၣ်နီၤ, တၢ်ဝံတၢ်ကလၤသ့ၣ်တဖၣ်အံၤန့ၣ် တဲက့ၤသရၣ်ဖုထီၣ်ဒီးသရၣ်ဒံၣ်က့ၤနုာ်လၢ ယသးဆါ, ယသးဆါဝဲသ့ၣ်, ယသူၣ်ဆါသးဆါဝဲသ့ၣ်အဃိသတးန့ၣ် မ့ၢ်တုၤဃီၤလၢလါသံအနၤန့ၣ် ယဟးက့ၤဟံးန့ၢ်က့ၤအဝဲသ့ၣ်သးသမူဒီး ယဟးက့ၤမၤသံအဝဲသ့ၣ်လီၤ. တဝၢ်ဖၠါဒံၣ်က့ၤနုာ်ဟီဒုန့ၣ် ဘၣ်မနုၤဃိလၢနသးဆါလဲၣ်. ခီဖျိလၢမနုၤဒုဃိလဲၣ်နဘၣ်သးဆါန့ၣ် တဲပၠးဝဲယၤတထံၣ်ဧါ. တုၤလၢသရၣ်ဒံၣ်က့ၤနုာ်စးဒ်န့ၣ်ဘျီဒုန့ၣ် တၢ်ဝံတၢ်ကလၤန့ၣ် ဟီၣ်သီၣ်ထီၣ်ဒီး ယကတဲပၠးဒၣ်ဝဲ, ယကတဲပၠးဒၣ်ဝဲ, စးထီၣ်သးလၢ ယဟဲနုာ်လီၤအိၣ်လၢနိၣ်ကိးသဝီတဖျၢၣ်အံၤပူၤလီၤ. ယၤန့ၣ် ယမ့ၢ်ပှၤဖှီၣ်ဖိတဂၤလီၤ. တၢ်ကူတၢ်သိးအဂ့ၤအဝါသ့ၣ်တအိၣ်ဒီးယၤဘၣ်. ယပှ့ၤကူပှ့ၤကၤအီၤဒီးတန့ၢ်ဘၣ်. ယဟးဃုကသံၣ်သ့ၣ်ဂံၢ်ဝၣ်စဲသ့ၣ်နၤသ့ၣ်ဘျီဒုန့ၣ် ယဟးကူစါယါဘျါဝၤကညီ. မ့ၢ်ဘျီဒုန့ၣ် မ့ၢ်ဘၣ်ဆၢထီၣ်ဒီး တၢ်လုၢ်တၢ်ပာ်တမံၤဂ့ၤတမံၤဂ့ၤန့ၣ် ပှၤဟဲမၢယၤ, ပှၤဟဲပာ်ဂံၢ်ပာ်ဘါယၤ. မ့မ့ၢ်ဖဲ တၢ်ဝံတၢ်ကလၤထီၣ်ဒီးသ့ၣ်မနုၤသ့ၣ်တစဲးတမှဲးဖိန့ၣ် ယကူစါယါဘျါဘၣ်က့ၤ. သနာ်က့သ့ၣ်န့ၣ် ဒ်ယမ့ၢ်ပှၤဖှီၣ်တဂၤအသိးန့ၣ် ယဟံၣ်ယဃီဒီးလီၤပှံၢ်လီၤပှီၢ်, ယအိၣ်ဘၣ်ဒီးယအိၣ်ဘၣ်လၢသဝီနၢၣ်ထံးလၢတၢ်ကနၢၣ်အထံးန့ၣ် ယတၢ်ကူတၢ်သိးအီၤဒီးတဂ့ၤဘၣ်, ယဆ့ကူဆ့ကၤအီၤဒီးတဂ့ၤဘၣ်, ယအိၣ်ဘၣ်အၢဘၣ်သီ အိၣ်ဖှီၣ်ဖှီၣ်နးနး အိၣ်ပျိၤမုၢ်ပျိၤဖံးယါယါန့ၣ်လီၤ. ပှၤသဝီဖိတနီၤဟီဒုန့ၣ် အဝဲတဲယၤလၢ တၢ်နါမုၣ်လီၤ. တနီၤနီၤဟီဒုန့ၣ် တဲယၤလၢ သရၣ်မုၣ်လၢကူစါယါဘျါတၢ်သ့, တၢ်နါမုၣ်လၢကူစါယါဘျါတၢ်သ့. ပှၤတနီၤနီၤဟီဒုန့ၣ် တဲယၤလၢတၢ်နါမုၣ်လီၤ. ကူစါယါဘျါတၢ်န့ၣ် တၢ်နါမုၣ်လီၤ. နသုဖိဟၢဖၢဆါသ့ၣ်နၤသ့ၣ်န့ၣ် အမၤဆါနသုဖိဟၢဖၢဘျီဒုန့ၣ် အမၤဘျါက့ၤလီၤ. အတလီၤဆီဒၣ်နီတမံၤဘၣ်. စးထီၣ်ဖဲန့ၣ်ဝံၤအလီၢ်ခံန့ၣ် ပှၤဒူဖိသဝီဖိသ့ၣ်တဖၣ်အံၤ အပာ်ယၤလၢတၢ်နါမုၣ်တဂၤ, အပာ်ယၤလၢတၢ်ဝံတၢ်နါမုၣ်တဂၤလီၤ. အဝဲသ့ၣ်အဖိဟၢဖၢမ့ၢ်ဆါန့ၣ် တဲဒၣ်လၢယမၤလီၤ. ပှၤမ့ၢ်ဘၣ်တၢ်တမံၤဂ့ၤတမံၤဂ့ၤဒီး တဲဒၣ်လၢယမၤလီၤ. အဝၤလဲၤလၢစ့ပူၤ အဝၤဂုၢ်ဖျးသံဒီး တဲလၢယဒုးအ့ၣ်သံအီၤဒီးဂုၢ်လီၤ. အပတီၢ်တုၤဒၣ်လဲာ်လၢတၢ်သံတၢ်ပှၢ်ဘျီဒုန့ၣ် စးထီၣ်ဖဲဖဲန့ၣ် သဝီသးပှၢ်ဒီးပှၤဒူဖိသဝီဖိလၢနိၣ်ကိးသဝီပူၤသ့ၣ်တဖၣ်အံၤန့ၣ် ဟဲဒီးနီၣ်လဲၤနီၣ်တီၢ်ဒီးဃဲၤဒီးကွါဘျီဒုန့ၣ် ဟဲဒွဲၣ်အူအီၣ်ထီၣ်က့ၤယဟံၣ်ဘျီဒုန့ၣ် အမၤသံဝဲယၤလီၤ. အမၤသံယၤတၢ်တနၤန့ၣ် ဘၣ်လၢလါသံအနၤ, မ့မ့ၢ်လၢယဝၤသးထံအီၤဒုန့ၣ် အထံၣ်လၢပှၤဒီၣ်တဲာ်ယခိၣ်သၣ်ဃံအဃိသတးန့ၣ် အီၤနၤအံၤသ့ၣ်န့ၣ် ပာ်သူၣ်ပာ်သးတဘၣ်လၢၤဘၣ်ဒီး အပျုၢ်ထီၣ်တုၤလၢအခါအံၤလီၤ. ဖဲန့ၣ်နီၤ မ့မ့ၢ်သဝီသးပှၢ်န့ၣ် ဃၣ်ဃီၤအမဲာ်လၢဝဲတကပၤဒီး ကွၢ်က့ၤသရၣ်ဖိခံဂၤအံၤအမဲာ်တဘူၣ်လၢၤဘၣ်. ပှၤဒူဖိသဝီဖိသ့ၣ်တဖၣ်အံၤနာ်က့ၤသ့ၣ်န့ၣ်နီၤ စိလီၤခိၣ်တဂၤတဂၤဒီး သ့ၣ်ညါလီၤအတၢ်ကမၣ်န့ၣ်လီၤ. တဝၢ်ဖၠၣ်ဖုထီၣ်ဒီး တဝၢ်ဖၠၣ်ဒံၣ်က့ၤနုာ်နာ်က့ၤသ့ၣ်န့ၣ် တဲဝဲဒၣ်ပှၤဒူဖိသဝီဖိဒီးသဝီသးပှၢ်လၢ ကဲ တၢ်ဝဲအံၤဒုး သဝီသးပှၢ်ဒီးပှၤဒူဖိသဝီဖိသ့ၣ်တဖၣ် အတၢ်ကမၣ်မ့ၢ်က့ၤမ့ၢ်နီၤ. တၢ်တမ့ၢ်ဘၣ်န့ၣ် နသုတဲလၢမ့ၢ်ဒီး နသုမၤသံပှၤလၢဆၢဆါဘျါဘျါဒ်န့ၣ်ဘျီဒုး အခါအံၤဒီး ဟးက့ၤဟ့ၣ်ကၣ်က့ၤနသုလီၤယၤဒီး အဃိသတးန့ၣ် နသုဘၣ်ဃ့ကညးက့ၤအီၤလီၤ. သုမ့ၢ်တဃ့ကညးဘၣ်ဒုးတသ့ဘၣ်နီၤ. ဘၣ်မနုၤဃိလဲၣ်န့ၣ် နသုမ့ၢ်တဃ့ကညးဘၣ်န့ၣ် အတၢ်သူၣ်ဟ့တၢ်သးဆါသ့ၣ်တဖၣ်န့ၣ် ကအိၣ်လၢနသုဖီခိၣ်ထီဘိလီၤ. နသုမ့ၢ်တဃ့ကညးဝဲသ့ၣ်ဘၣ်, သုဃ့ဝံသးစူၤမ့ၢ်တကဲဘၣ်အီၤဒုဒီး ယၤနၤအံၤသ့ၣ်န့ၣ် ယကပျၢ်ကွံာ်တၢ်ဝံတၢ်ကလၤဝဲအံၤလီၤ. ဖဲန့ၣ်နီၤ သဝီသးပှၢ်နၤအံၤသ့ၣ်န့ၣ် ဒီးပှၤဒူဖိသဝီဖိသ့ၣ် ပာ်ဖှိၣ်ထီၣ်သးလီၤဒုန့ၣ် ဃ့ကညးဒီးဃ့ဝံသးစူၤဝဲဒၣ် တၢ်ဝံတၢ်ကလၤလၢသရၣ်ဖီၣ်ဃးအံၤန့ၣ်လီၤ. ပျၢ်ဘၣ်တၢ်ကမၣ်ယၤဒီး ပကမၣ်ဘၣ်လံ. ခီဖျိလၢပတၢ်သ့ၣ်ညါနၢ်ပၢၢ်အီၤဒီးစှၤက့ၤ, ပတၢ်ဆိကမိၣ်ထံဆိကမိၣ်ဆးတၢ်တအိၣ်ဘၣ်အဃိသတးန့ၣ် ပမၤကမၣ်ဘၣ်လီၤယၤဒီးနီၤ. အဃိသတးန့ၣ် ပဃ့ဝံသးစူၤနၤလီၤ. တုၤလၢသဝီသးပှၢ်ဒီးပှၤဒူဖိသဝီဖိသ့ၣ် ဃ့ဝံသးစူၤအံၤ တၢ်ဝံတၢ်ကလၤတဒုအံၤဘျီဒုန့ၣ်နီၤ တၢ်သီၣ်ထီၣ်လၢအဝဲသ့ၣ်လီၢ်ခံတခါနီၤ, ဟ့ၣ်, ဖီဖီမုၢ်တကွၢ်မုၢ် မ့ၢ်နသုမၤက့ၢ်မနုၤဒ်လဲၣ်, ဒီးမ့ၣ်အူမနုၤဒု ဟ့ၣ် ဘူၣ်ဘၣ်ဟီဧါ. ပှၤဃၣ်ကွၢ်ဃီၤလၢလီၢ်ခံလီၤဒုန့ၣ် ဘၣ်လၢတၢ်ပျုၢ်အတံၤသးထံနၤဧၢ, တၢ်ပျုၢ်အတံၤသးထံန့ၣ်နီၤ ဟ့ၣ် သုမၤဘူၣ်မၤပှဲၤဟီဧါ, ဝ့ၢ်စံရၤလံ သုဒၣ်ဒီးမ့ၣ်အူမနုၤဒု ဟ့ၣ် ဒီးလုၢ်အူသ့ၣ်နၤသ့ၣ် ဟ့ၣ်လီၤသးတဘိက့ၢ်သု, ဘၣ်သးလ့ၤက့ၢ်ဒီး လီၤဒုန့ၣ်နီၤ ဘၣ်ဒီးတံၤသးထံန့ၣ် ဟဲကနၣ်တၢ်လၢပှၤလီၢ်ခံဖးယံာ်လံ. တံၤသးထံန့ၣ်နီၤ ကွၢ်ထီၣ်တၢ်လၢဟံၣ်ပူၤလီၤဒုန့ၣ် အဝဲလဲၤထီၣ်လၢဟံၣ်ပူၤတဝး, နုာ်လီၤလၢဟံၣ်ပူၤတဝးလီၤဒုန့ၣ် အဝဲဟးဖုလၢအံၤထံထံလဲၣ် နထံထံဟးကွၢ်ထီၣ်ဆဲးထီၣ်ခိၣ်သၣ်ဃံ ဆဲးထီထီၣ်ဆဲးတကိးလီၤပျိၢ်ထံထံလီၤဒုန့ၣ် တၢ်သူသူတဒုအံၤ ပှၤဃ့ဝံသးစူၤနၤလံဒီး တၢ်လၢပှၤမ့ၢ်ဃ့ဝံသးစူၤတၢ်န့ၣ် ပှၤဘၣ်ပျၢ်န့ၢ်ဝဲ. ပအိၣ်မူလၢဟီၣ်ခိၣ်ချၢအံၤဒီးကၠိဖိလီၤနီၤ, တၢ်လၢပှၤဃ့ဝံသးစူၤတၢ်လံန့ၣ် ပှၤဘၣ်ပျၢ်န့ၢ်ဝဲ. ပှၤလၢတပျၢ်န့ၢ်ပှၤဃ့ဝံသးစူၤတၢ်တဂၤဘၣ်န့ၣ် ပှၤန့ၣ်အမၢမ့ၢ်ဒံးပှၤဃ့ဝံသးစူၤတၢ်ကစၢ်တဂၤန့ၣ်ဒံး တၢ်ပျုၢ်အတံၤသးထံန့ၣ် တဲဝဲဒၣ်ဒ်န့ၣ်ဒီး ဟးအူတရံးဝဲဒၣ် သးလၢပူၤဖဲပှၤဖီၣ်ဃာ်ဝဲဒၣ် တၢ်ဝံတၢ်ကလၤသူသူအံၤန့ၣ်လီၤ. ပကတဲဒ်လဲၣ် တၢ်ပျုၢ်လီၤဒုးတၢ်ကကျၢၤပျံၤတၢ်ဝဲလဲၣ်နီၤ. တဲလီၤဒုန့ၣ် တံၤသးထံန့ၣ်တဲ, ပျၢ်ကွံာ် ပျၢ်ကွံာ်ပှၤတၢ်ကမၣ်န့ၣ်, ပျၢ်ကွံာ်, ပှၤဃ့ဝံသးစူၤနၤလံဒီး နနာ်က့ၢ်သံဘၣ်ဒၣ်, ပျၢ်ကွံာ်. ဝဲဒၣ်န့ၣ်တယံာ်ဘၣ်န့ၣ် ပကဘၣ်သံကွၢ်ဒဲးလီၤ. ပျၢ်န့ၢ်လိာ်သးတၢ်ကမၣ်န့ၣ်နီၤ. တံၤသးထံန့ၣ် တဲဝဲဒၣ်ဒ်န့ၣ်တခီခီဒီး ဟဲက့ၤစံၣ်လီၤလၢပှၤကျါလီၤဒုန့ၣ် ဟးကွၢ်ထံထီၣ်သးပှၢ်မဲာ်ထံထံ, ကွၢ်ထံဝဲဒၣ်သရၣ်ဖိခံဂၤအံၤလၢ ဟါ, ဖိဒိၣ်ခွါခံဂၤ ဖဲယထံၣ်နသုဖဲသဝီခိၣ်ထီၣ်န့ၣ်မ့ၢ်ဧါ. ဖဲလဲၣ်, နသုဃုန့ၢ်ယၤဘၣ်လံဧါ, သုဃုန့ၢ်ယၤဘၣ်လံဧါ ပှၤလၢဒွဲၣ်အူအီၣ်သံမါန့ၣ်. ဖဲန့ၣ်နီၤ သဝီသးပှၢ်သ့ၣ်အမဲာ်လီၤမှဲၤနါလီၤမှဲၤ, သဝီဖိသ့ၣ်တဖၣ်န့ၣ် စိလီၤခိၣ်ကွၢ်ထီၣ်တၢ်မၤတဘူၣ်လၢၤဘၣ်မးနီၤ. ဃုန့ၢ်ယၤမ့ၢ်ဘၣ်န့ၣ် တဲပျးယၤနီၤ. တဘျီညါအံၤတမၤသံဝဲသ့ၣ်လၢၤဘၣ်. တဘျီညါအံၤန့ၣ် ယပျၢ်န့ၢ်အသ့ၣ်ဝဲတၢ်ကမၣ်လံ. ယပျၢ်န့ၢ်ဝဲသ့ၣ်တၢ်ကမၣ်လံ, ဟီၣ်ခိၣ်ချၢန့ၣ် ပကဘၣ်သံကွၢ်ဒဲးလီၤ, ဘၣ်ပျၢ်လိာ်သးတၢ်ကမၣ်လီၤ. တုၤလၢတၢ်ပျုၢ်သးထံတဲထီၣ်ကန့ၣ်ဘျီဒုန့ၣ်နီၤ, သဝီသးပှၢ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် လီၤကမၢကမၣ်ညါဖးဒိၣ်ညါနီၤ. အီ, တၢ်ပျုၢ်ပျုၢ်နၤအံၤသ့ၣ်န့ၣ်, အဝဲနၤအံၤသ့ၣ်န့ၣ် ဆၢကတီၢ်ဘၣ်လီၤဒုး, ပျုၢ်မးန့ၣ်, အဝဲပျၢ်န့ၢ်ပတၢ်ကမၣ်ဒံးမုၢ်နီၤ. ဖဲန့ၣ် တၢ်ပျုၢ်န့ၣ်ဂဲၤကလံၣ်တခီခီဒီး တံၤသးထံန့ၣ် ဂဲၤကလံၣ်ဘျီ, ဝးလီၤလၢတၢ်ခံးကျါလီၤလီၤမၢ်ဝဲန့ၣ်. ဖဲန့ၣ်နီၤ, သရၣ်ပုၢ်ထီၣ်ဒီးသရၣ်ဒံက့ၤနုာ်ဟီဒုန့ၣ်, ကဲ, နဝၤသးထံဒုး တဲနၤဒီးနနၢ်ဟူလီၤတမ့ၢ်ဧါ. အဃိသတးန့ၣ်နီၤ, တၢ်သူၣ်ဟ့သးဟ့ တၢ်သူၣ်ဆါသးဆါသ့ၣ်တဖၣ်န့ၣ် ပာ်လၢနပူၤလၢၤတဂ့ၤ. နမ့ၢ်စဲးပာ်ယဲဒ်အံၤန့ၣ် နကဘၣ်ကဲတၢ်ဝံတၢ်နါတၢ်ကလၤဒ်အံၤန့ၣ်, အဃၣ်တဖၣ်အဃၣ်, အဃၣ်တဖၣ်အဃၣ်န့ၣ်, နကဲကဲယဲဧါ, နတအဲၣ်ဒိးထူၣ်ဖျဲးထီၣ်သးဧါ. ဖဲန့ၣ်နီၤ, တၢ်ဝံတၢ်ကလၤသူသူတဒုအံၤန့ၣ်နီၤ, ဟီၣ်ထီၣ်, မ့ၢ်သရၣ်ဧၢ, ယကပျၢ်န့ၢ်အဝဲသ့ၣ်တၢ်ကမၣ်လီၤ. ယတပာ်လၢယသးပူၤလၢၤဘၣ်. လၢတၢ်အိၣ်မူယဲဒ်အံၤ, လၢယပဝးယဲဒ်အံၤန့ၣ်, ယတအဲၣ်ဒိးအိၣ်လၢၤက့ဘၣ်. ယအဲၣ်ဒိးထူၣ်ဖျဲးထီၣ်သးလံ. ဂ့ၤလံ, သနာ်က့သ့ၣ်န့ၣ် ခီဖျိလၢနမၤသံပှၤကညီဒီဒူၣ် နတၢ်ဒဲးဘးတီၢ်ဒိၣ်မးအဃိသတးန့ၣ် ပမ့ၢ်မၤန့ၢ်နၤတၢ်ဘူၣ်ခါအံၤနၤအံၤသ့ၣ်န့ၣ် တမ့ၢ်လၢနကထူၣ်ဖျဲးထီၣ်ဘၣ်တထံၣ်ဃီဒံးဘၣ်. အဃိသတးန့ၣ် ယကရဲၣ်ကျဲၤန့ၢ်နၤတၢ်တခါ, ယကရဲၣ်ကျဲၤန့ၢ်နၤတၢ်တခါလၢ သဝီတဖျၢၣ်အပူၤအံၤန့ၣ် မ့ၢ်မၤဘူၣ်တၢ်တဘျီဂ့ၤတဘျီဂ့ၤ, မ့ၢ်မၤတၢ်ဘူၣ်တၢ်ဘါတမံၤဂ့ၤတမံၤဂ့ၤန့ၣ် ယကမၢအဝဲသ့ၣ်ယၢၤထီၣ်ဃုာ်ဒီးနမံၤ, ကမၤဘူၣ်မၤဘါန့ၢ်တၢ်လၢနဂီၢ်က့ၤ, အသ့ၣ်ဝဲမ့ၢ်မၤဘူၣ်တၢ်ကစၢ်တၢ်နၤအံၤသ့ၣ်န့ၣ် ကယၢၤထီၣ်ဃုာ်ဒီးနမံၤလီၤ. အဃိသတးဒီး နၤနၤအံၤသ့ၣ်န့ၣ် နပျၢ်န့ၢ်ဝဲသ့ၣ်တၢ်ကမၣ်, အဝဲသ့ၣ်အီၤဒီး မ့ၢ်မၤဘူၣ်မၤဘါတၢ်တဘျီဂ့ၤတဘျီဂ့ၤဒီး ကယၢၤထီၣ်န့ၢ်ဒီးနမံၤဘျီဒုန့ၣ် ဖဲန့ၣ်နကန့ၢ်ဘၣ်တၢ်ဘူၣ်ဒီး နတၢ်ဒဲးတူၢ်ဒဲးဘး နတၢ်အၢတၢ်သီလၢနမၤသံပာ်ပှၤကညီသ့ၣ်တဖၣ်န့ၣ်န့ၣ် ကလီၤစှၤဂ့ၤ ကယီကယီကယီဒီး မုၢ်ကအိၣ်ဝဲတနံၤဘျီဒုန့ၣ် နကထူၣ်ဖျဲးထီၣ်လီၤယၤဒီးနီၤ. သရၣ်ဖုထီၣ်ဒီး သရၣ်ဒံၣ်က့နုာ်န့ၣ် တဲပၠးဝဲဒၣ် တၢ်ဝံတၢ်ကလၤ တၢ်နါမုၣ်တဒုအံၤဒ်န့ၣ်န့ၣ်လီၤ. ကဲ, မ့ၢ်ဒ်န့ၣ် စးထီၣ်မုၢ်တနံၤညါဒီးခါဆူမဲာ်ညါန့ၣ် နတဘၣ်ဟဲမၤတံာ်တာ်လၢပှၤဒူဖိသဝီဖိဖဲအံၤလၢၤဘၣ်. အိၣ်ဒၣ်နကစၢ်လီၢ်ကစၢ်ကျဲလၢတၢ်သွၣ်ခိၣ်န့ၣ်, မ့ၢ်ဘျီဒုန့ၣ် တၢ်ဝံတၢ်ကလၤလၢနဟဲကိးနုာ်လီၤလၢသဝီပူၤသ့ၣ်တဖၣ်အံၤန့ၣ် က့ၤကိးဟးထီၣ်ဝံၤခဲလၢာ် က့ၤအိၣ်ဝံၤလၢတၢ်သွၣ်ခိၣ်, မ့ၢ်ဘျီဒုန့ၣ် ပကမၢမုၢ်ဂၤမုၢ်န့ၣ် ကွဲကဒါက့ၤ ကိးကဒါက့ၤ သဝီကစိၤကစၢ်သ့ၣ်ဟးက့ၤအိၣ်ခိးအံၤသဝီဒီး သုတဘၣ်လိၣ်ဟဲမၤစိာ်သဝီတဖျၢၣ်အံၤနီတဘျီလၢၤတဂ့ၤယၤဒီးနီၤ. သရၣ်ဖုထီၣ်န့ၣ် တဲဝဲဒၣ်တၢ်ဝံတၢ်ကလၤ တၢ်နါမုၣ်တဒုအံၤဒ်န့ၣ်ဘျီဒုဒီး မ့မ့ၢ်လၢတၢ်နါမုၣ်ဟီဒုန့ၣ် မ့ၢ်သရၣ်ယၤဒီးနီၤ, တၢ်ဘျုးဒိၣ်မးလီၤယၤဒီးနီၤ. ဖဲန့ၣ် တၢ်ဝံတၢ်ကလၤမုၣ် တၢ်နါမုၣ်ဝဲအံၤန့ၣ် ဘါလီၤဝဲဒၣ်သရၣ်ဖုထီၣ်ဒီးသရၣ်ဒံၣ်က့နုာ်ဘျီဒုန့ၣ် မ့မ့ၢ်လၢသရၣ်ဒံၣ်က့နုာ်ဒီး သရၣ်ဖုထီၣ်ဟီဒုန့ၣ် ထုကဖၣ်သးကမဲာ်သးကမီၤတၢ်ဒီးယိၤထီၣ်အစုဘျီဒုန့ၣ် စၢ်သ့ၣ်ပှၤသ့ၣ်တဖၣ်အံၤန့ၣ် လီၤမၢ်က့ၤဝဲဒၣ်လၢ တၢ်နါမုၣ်တဒုအံၤ တၢ်နါသ့ၣ်တဖၣ်န့ၣ်မ့ၢ်နီၤ တၢ်ဝံတၢ်ကလၤသ့ၣ်တဖၣ်အလိၤဘျီဒုန့ၣ် တၢ်ဝံတၢ်ကလၤသ့ၣ်တဖၣ်အံၤနၤအံၤသ့ၣ်န့ၣ် လီၤမၢ်အံၤဝဲဒၣ်ဖဲန့ၣ်တထံၣ်ဃီန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် ပှၤဒူဖိသဝီဖိသ့ၣ်လဲၤက့ၤဖံးမၤပှဲၤဒီးတၢ်သူၣ်ခုသးခု မံဘၣ်မုာ်မုာ်အီၣ်ဘၣ်ဝံၣ်ဝံၣ် တဘၣ်လိၣ်ဘၣ်ကိၢ်ဘၣ်ဂီၤဘၣ်ယိၣ်ဘၣ်ဘှီတၢ်နီတမံၤလၢၤဘၣ်. မ့ၢ်တုၤဃီၤလၢလါသံအနးနၤအံၤသ့ၣ်န့ၣ် တဘၣ်ပျံၤတၢ်နီတမံၤလၢၤဘၣ်, တၢ်ကိၢ်တၢ်ဂီၤတအိၣ်နီတမံၤလၢၤဘၣ်န့ၣ်လီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် ဒီးသဝီသးပှၢ်သ့ၣ်န့ၣ် နိးစဲးဝဲဒၣ် ဆၢဂ့ၤဆၢဝါဝဲဒၣ် စံးဘျုးစံးဖှိၣ်ဝဲဒၣ် သရၣ်ဖုထီၣ်ဒီး သရၣ်ဒံၣ်က့နုာ်ခံဂၤအံၤဘျီဒုဒီး ဝံၢ်ဝါထီၣ်စုဒီး မ့မ့ၢ်လၢသရၣ်ဒံၣ်က့နုာ်ဒီးသရၣ်ဖုထီၣ်ခံဂၤဟီဒုန့ၣ် ဝံထီၣ်က့ၤဝဲဒၣ်ဒီးအထၢၣ်တဂၤတဖျၢၣ်လီၤဒုန့ၣ် ဟးထီၣ်ကွံာ်ဝဲဒၣ်လၢ နိၣ်ကိးသဝီတဖျၢၣ်အံၤပူၤန့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်အံၤဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါပုၢ်ဒ့နီၢ်နီၢ်ကၠီကၠီကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံၣ်တၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢအမုာ်.